สวัสดีค่ะ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ. တနံၤအံၤတိလိာ်သးဒီးယၤနီၢ်ခုမိၢ်နီၤ. တနံၤအံၤဒုး ကဲနီၢ်ခုပၢ်ဟဲတကဲဒံးဘၣ်နီၤ ဒီပုၢ်ဒီဝဲၢ်, နီၢ်ခုပၢ်ခံက့ၤ တကိးညါဟဲဒံးဘၣ် ဝံသးစူၤဘၣ် ဒီပုၢ်ဒီဝဲၢ်ကိးဂၤဒဲးနီၤ. တနံၤအံၤပကလဲၤဃုအီၣ် ညၣ်ဖိလၢခီးဘ့ၣ်ပူၤမ့ၢ်ဧါမး, ပကလဲၤပဲသ့အီၣ်ထံလၢခီးဘ့ၣ်ပူၤနီၤ ဒီပုၢ်ဒီဝဲၢ်. ပညၣ်ဖိပျံၤ မ့ၢ်ဘၣ်တီၤဒုး ပကန့ၢ်အီၣ်ဒီးကွဲၤလ့ၤမုၣ်နီၤမးနီၤ. ကဲ ဒီပုၢ်ဒီဝဲၢ် ပလဲၤဘၣ်တကိးနီၤ. တနံၤအံၤဟဲဃုအီၣ်တၢ်လၢစ့ဒဲးဝၣ်ဃဲၤကျိၤနီၤ ဒီပုၢ်ဒီဝဲၢ်. လဲၤဘၣ်တကိးနီၤ, ဃုအီၣ်ဘၣ်တကိး, အါဂၤဒုးမုာ်မး. ကဲ ဒီပုၢ်ဒီဝဲၢ် ပကဟဲပဲသ့အီၣ်ဘၣ်တကိးထံနီၤ. တၢ်ချဲးန့ၣ်နီၤမး. ယဖိခွါဖီၣ်န့ၢ်ညၣ်လံဖးဒိၣ်တၢ်ချဲးလၢ်, အဖီၣ်န့ၣ်အီၤ. အိၣ်တၢ်ကဆိးဂၤဒီးမ့ၢ်န့ၣ်, ယလၢထံညၣ်ဖိပျံၤနီၤဘ့ၣ်မးမး. ညၣ်ဖိပျံၤအိၣ်ဒီး ပိၢ်ဘၣ် ပိၢ်ဘၣ်. ကဲ ဒီပုၢ်ဒီဝဲၢ် ပကပဲသ့အီၣ်အကဲ ထံချၢးနီၤ, ခီးဘ့ၣ်ပူၤထံထီၣ်ပၢၢ်ယၤမး. ဖးဒိၣ်ပာ်တဲမုၢ်တထီၣ်ပၢၢ်, ထံထီၣ်ပၢၢ်ဘၣ်နီၤ, ပဲသ့ယၤလီၤန့ၣ်, ညၣ်အိၣ်ဝဲ. ကဲ ဒီပုၢ်ဒီဝဲၢ် ပကပဲသ့အီၣ်ထံချၢးဖိတချၢးအံၤနီၤ, ထံချၢးခီးဘ့ၣ်ပူၤနီၤ နီၤမးနီၤ. ပကပဲသ့ ဘျီဒီးပကသးသ့နီၤ ဒီပုၢ်ဒီဝဲၢ်. တနံၤအံၤဟဲဒီးယမိၢ်ခံဂၤလီၤ. ယမိၢ်ဟဲလူတၢ်ဖိထံလူစ့ဒဲး ဟဲထီၣ်ဖိကၠိက့ၤအီၤ. တယံာ်ဘၣ်ဒုး အီၣ်ဘၣ်တၢ်ဒီးယလီၤနီၤမးနီၤ. အလါထီၣ်လံဒီး အလါထီၣ်ကယီယီလံဒီး ယဒီပုၢ်ဒီဝဲၢ် ညၣ်ဖိလီၤဒုး အပြံဒုးအပြံနီၢ်ကီၢ်ကၢ်လီၤနီၤ. အကတ့သွံယၤမိၢ်. ယဒီပုၢ်ဒီဝဲၢ်နီၤ ညၣ်ဖိပြံ, ပဲသ့အီၣ်ဘၣ်တကိးညၣ်ဖိပြံ မ့ၢ်ဘၣ်တီၤဒီး ပကဘုးအီၣ်ညၣ်လံၣ်န့ၣ်တဘိနီၤမးနီၤ. မ့ၢ်ပၢ်ဒီးယဖိခွါဒုးမုာ်သံကဲဒုး, အဲၣ်ဝဲဒၣ်ဂ့ၤမး ယဖိခွါထီၣ်ကၠိ. အဖီၣ်ဘၣ်ခံဘိဖံ တၢ်ထူၣ်ဖျဲးတဘိန့ၣ်. ကဲ ဒီပုၢ်ဒီဝဲၢ် ပကပဲသ့အီၣ်ဆိထံဒုးနီၤ, ပဲသ့အီၣ်လီၤဒီး ပသးဘၣ်တကိးခဲကိးနီၤ. ကဲ ဒီပုၢ်ဒီဝဲၢ် ခဲခါအံၤဒီး ပဟဲပဲသ့အီၣ်အကီၢ်လံနီၤမးနီၤ. ပဲသ့အီၣ်ကိးဒဲးသိးထံယွၤလီၤတန့ၢ်လၢၤဘၣ် ဒီပုၢ်ဒီဝဲၢ် ဘျီပကသးသ့ဘၣ်တကိးထံနီၤ. ကဲ ဒီပုၢ်ဒီဝဲၢ်နီၤ ပပဲထီၣ်အကဲ ပထံကီၢ်နီၤ, ပဲအီၣ်ဝံၤလံ ဘျီပကက့ၤသးသ့ဘၣ်တကိးနီၤမးနီၤ, က့ၤသးသ့ဘၣ်တကိး ချၢးဖိတစဲးနီၤ ဒီပုၢ်ဒီဝဲၢ်. ဝံၤမးပလဲၤဃုဘၣ်တကိးညါလၢထံကျိပူၤနီၤမးနီၤ. မ့ၢ်မး, မ့ၢ်ထဲဂီၤကလၢာ်နီၤမးနီၤ, လါကပီၤလီၤလံ. ကဲ ဒီပုၢ်ဝဲၢ် က့ၤသးဘၣ်တကိးထံနီၤ. ကဲ ဒီပုၢ်ဒီဝဲၢ် ပကသးသ့အီၣ်ဘၣ်တကိးထံနီၤ, ခိးကွၢ်ဘၣ်တကိး, ဒ်ခိညၣ်ဖိကအိၣ်ယၤနီၤမးနီၤ. ကအိၣ်ဘၣ်ဒုး, ထံကျါန့ၣ်ညၣ်ဝဲမး. မိၢ်သးလံ, မိၢ်နသးဘျီယကသးက့ၤနီၤ, ဟဲက့ၤကးဘၢန့ၢ်ယဖိဒံၣ်ခဲကိး, နီၤ ကန့ၣ်ဟီ, ခိးကးဘၢဘၣ် အကဲအဘၣ်တၢ်ကိၢ်ဝဲ အဘၢတၢ်, မ့ၢ်ဟဲမ့ၢ်ဂီၤဒုးကကိညၣ်ဝဲကဲး, ယကသးလံနသး, မိၢ်န့ၣ်ဘၣ်လံ. မိၢ်ညၣ်ဘၢပျိၤယၤ, ညၣ်လံၣ်န့ၣ် အမ့ၢ်အိၣ်န့ၣ် အဝဲအိၣ်လၢ အဘၣ်အိၣ်လၢတၢ်ပူၤတၢ်တ့လီၤနီၤ, အိၣ်လၢတၢ် အိၣ်လၢတၢ်ကဆိးလဲၣ်. ထံလီၤဒုးတၢ်မိၢ်ကသ့လီၤဘျၢယီၢ်တၢ်လီၤ, ကညၣ်ဘၣ်ယၤ, ဘၣ်ဝဲ. သးသ့အီၣ်ဘၣ်တကိးထံနီၤ ဒီပုၢ်ဒီဝဲၢ်, သးကွၢ်ဘၣ်တကိး, မ့ၢ်ပကမ့ၢ်အီၣ်ဘၣ်ညၣ်ပဘိနီၤ မိၢ်နီၤ. မ့ၢ် အိၣ်ဒ်န့ၣ်နီၤမုၢ်နီၤ, တဲပခွါဘၢညါလံန့ၣ်မ့ၢ်ဧါ. လီၤဂာ်အီၤကဘျီခါအံၤလီၤနီၤမုၢ်နီၤ, အူဘၣ်သးဒီးအီၣ်တၢ်ဆူၣ်ဆူၣ်ယဲ, တိၢ်လီၤစးဝဲကဲး. မိၢ်ခံဂၤကဒါက့ၤမး, က့ၤလီၤယွၤဘၣ် လီၤသ့ဒုးကုလံ သးဟီ, ဘိကသံးလံ. သီဒ်ဖိခွါဒီးမုၢ်ဒိၣ်ကဲး, လံၤပၢ်ကပၢ်ဒုး, လီၤတံၢ်, ပၢ်လၢကပၢ်မုၢ်ဒိၣ်ကဲး ဘီလၢဘၣ်သးတံၢ်. မုၢ်အဖိခွါဖံတဲအီၤ နတၢ်န့ၣ် လီၤဂာ်လၢဖိတ့ၢ်ခံကါ, ကဲဒီးအဲၣ်က့ဘၣ်. တၢ်သ့အီၣ်ဘၣ်တကိးထံဒီးပၢ်မုၢ်နၤ, လၢကဘျီကျါအံၤ မံဆူၣ်ဒုးဘၣ်သးထံလၢလၢကဘျီကျါလီၤမး. သးမ့ၢ်ဘျဲဘျီ ယကသးက့ၤ, ကမိၢ်သးလီၤစီ ဒိၣ်မ့ၢ်န့ၣ်ကဲး, ညၣ်ဖိက့ၤစံၣ်လီၤဃုဘၣ်ဖၠၣ်, စံၣ်လီၤဘၣ်, က့ၤထီၣ်လါလီၢ်ခံ. ဘူးကသံး က့ၤဘိက့ၤ ယကလဲၤသံး, ယကလဲၤဖီၣ်ဆူညါ, ဟါ, နဖီၣ်ဘၣ်မး, န့ၣ်သွ့, ယလဲၤပာ်ဖဲလဲၣ် သွ့အီၤန့ၣ် နလီၢ်ခံန့ၣ်, နလီၢ်ခံန့ၣ်န့ၣ် သွ့, ယခီလီၤဘျၢ, တဲနၤကပံၤလီၤဘျၢ, လဲၤဒိးလီၤန့ၣ် သွ့န့ၣ် တဲနၤ နဖီၣ်ဘၣ်လံ, မၤသံးမီၢ်န့ၣ် ညၣ်လံၣ်ဧါ ညၣ်လံၣ်ဘၣ် ညၣ်ကိၢ်ဃီ, သ့ၣ်ညါဘၣ်. မိၢ်, မိၢ်ဟဲဒိးန့ၢ်လံသ့ၣ်မိၢ်, မိၢ်, ဟဲန့ၢ်ကိၢ်ဒီး အခီ, ညၣ်လံ, ညၣ်လံဒီးဝဲ, အခီမနၢ်ဖိလၢပျၢၤန့ၣ်, ယထံၣ်အခိၣ်တၢ်န့ၣ်, အခီ, မနၢ်ဖိတၢ်ကျီလၢဘိအဒါယၤဘၣ်တၢ်ဘိန့ၣ်, ဒိလံဒီး ကဲဒီပုၢ်ဒီဝဲၢ်, ပသးထံတသ့ဘၣ်ဒီး နတၢ်ထံၣ်ညၣ်လံကံသီ, ယထံၣ်အခိၣ်သၣ်ဃံ ပမူကမိၢ်တံၤတုၤဂီၤကါဒီး, ဟးအိၣ်ဖဲတၢ်ပူၤဆူလီၤ, ကံဖဲမူကနီၤ, တကံအီၤလၢ, မိၢ်ကံအီၤလံဧါ, သ့ၣ်ညါ, ယထံၣ်အဂီၢ်ခိၣ်သူသူဒီး, မိၢ်, သ့ၣ်ညါ ပူၤကံယီၤမး, ပူၤကံယီၤသး, ခိးကွၢ်ဒံး, အံၤမိၢ်, အံၤကလုၢ်ဘ့ၣ်သွါ, ညါလံဂီၢ်ဒိၣ်တဘိမိၢ် အခိးအိၣ်လဲၣ် ညါလံမ့ၢ်ဧါ, ညါလံဝဲ, အံၤ ဒီပုၢ်ဒီဝဲၢ်န့ၣ် ညါလံဘိလံ, အဂီၢ်ဒိၣ်ဆံလီၤနီၢ်မိၢ်နီၤ, လီၤတံၢ်ကျါဒီပုၢ်ဒီဝဲၢ်သးခုဂ့ၤမး ညါလံဘိ, ယဖိခွါန့ၢ်ဝဲဂီၢ်ဒိၣ်ဒံးဂၤဒီး, ဒိၣ်ဝဲန့ၣ်န့ၣ်ဒ်န့ၣ်မး, န့ၣ်တဘိလံဒီပုၢ်ဒီဝဲၢ်, သးခုဂ့ၤမး, တၢ်ပူၤမ့ၢ်အိၣ်ဒံးဒုး အအိၣ်ဒံးဆိကမိၣ်နီၤ, ညါဖိပျ့ၤ, နဘၣ်လိၣ်ပၢအံၤဘၣ်ပျးလီၤမိၢ်, ညါဖိဒုးလီၤ, ပၢမး, ဘၣ်ဒီဘိလီၤ, တခါဘၣ်, မ့ၢ်အီၤ, တခါဘၣ်မ့ၢ် အိၣ်လၢကပ့ၤကျါယဲဘျီဒုးသး, ဟီၣ်ခိၣ်ဝဲဒုး, ကိၢ်ဘၣ်, လၢလံမိၢ်, ယကဖီၣ်စပျးလီၤ, တၢ်ပူၤအိၣ်ဒံးဆူၣ်ဆူၣ်ဒီး, အိၣ်တဆူၣ်ဝဲမိၢ် အီ တၢ်ပူၤအိၣ်ဒံးအီၤ, ယဘုးတဘူးအါယဘၣ်, မ့ၢ်ယဖိခွါဘုးအဘူး, အိၣ်ခိးမိၢ် ဘၣ်ထုးဆီဒံးနီၤ, ယကဃုန့ၢ်နီၢ်က့လၢထီဘိ ကဲဒီပုၢ်ဒီဝဲၢ် ဆဲးဂီၤစပျးတၢ်ပူၤလၢဆူၣ်ဒံးနီၤ. အဖိခွါဘုးလၢန့ၣ်ဆူၣ်ဟီ, အမ့ၢ်န့ၣ်, မ်အံၤဆိဒံးနီၤ, မ့ၢ်ယဖိခွါဘ့ၣ်ခံဘ့ၣ်လီၤဒီပုၢ်ဒီဝဲၢ်, သးသ့ဒီးထံကဲဒီးမိၢ်နီၤ, ကဲဒီပုၢ်ဒီဝဲၢ် ကသးသ့ဒီးထံကဲဒီး ကသးလီၤသ့ထံကဲဒီးနီၤမိၢ်နီၤ, ကသးနီၤထံ 50 ဒီပုၢ်ဒီဝဲၢ်, 50 နီၤ, တၢ်အံၤလူကတုၤလၢယၤ ကမၢကလီၤပှီၢ်မး. မ့ၢ်လီၤဘိးတၢ်သံနီၤ, တပ့ၤမနုၤလဲၣ်, ကပ့ၤ, ဟီၣ်ခိၣ်မး, မ့ၢ်ကထၢမ့ၢ်ဂီၤဟဲကၠိနၤဂီၤယဲ မ့ၢ်ကထၢတဂီၤဒီး သးထံ 50 လီၤမး. သးဘၣ်တကိးထံနီၤ ဒီးခိၣ်ထံအီၤ, ထံခီညါမးမး, တူၢ်လၢကပီၤကျါ. ယမုၢ်ဂၤကညီကီၢ်, သးပ့ၤအီၤဘၣ်တကိးထံနီၤ, ယမုၢ်ဂၤကဒု, ယမုၢ်ဂၤဘီၣ် ယမုၢ်ဂၤဒိၣ်ကထၢ, ယမုၢ်ဂၤခါအ့, ယမုၢ်ဂၤခိၣ်ခုခွံ, ယမုၢ်ဂၤခိၣ်ခုခွံဒီးမ့ၢ်သးထံလၢဒုးဘၣ်ဒီးအကျိၤကလီတကဲး, နီၢ်မနီၤ မုၢ်မး, ယဖျီလၢနခုပာ်ခိၣ်ဖျီဒီး မုၢ်ဂၤဟံၣ်လီၤလီၤခိၣ်ဖျီဒီး, လီၤခိၣ်ခုခွံလီၤ, လီၤခိၣ်, မုၢ်မး, ယဘိၣ်ကျိၤသ့လံဒီး မိၢ်ယဘၣ်သ့ၣ်ညါနီၤဘိလဲၣ်, တဖီၣ်ဒီး, ဘၣ်ဖီၣ်သၢ, ဘျၢဒီးသွ့န့ၣ်ဒီး, န့ၣ်နမၤညၣ်ဖိပြံဖျိးမ့ၢ်လၢန့ၣ်ဘ့ၣ်န့ၣ်, မ့ၢ်အီၤ, သးသ့ယန့ၣ်ညါလံတဘိဒုး, ယဟီလီၤယဲ, န့ၣ်, လီၤယသွ့, လၢန့ၣ် ဖျါအီၣ်စပံးညၣ်ဖိရံနီၤမ့ၢ်န့ၣ်, ယဘၣ်ဘူးအီၤလၢညါလံဟီကဒီး, ယဘၣ်ဘူးအီၤညါလံဧါ ယဘူးတဘူၣ်ဒီးယဲ, ယဘူးန့ၣ်နၤ, ယဘူးတၢ်ပူၤတဘူၣ်ဘၣ်, ဆဲးဂီၤတံၢ်အီၤလီၤန့ၣ်, ကၠီလံ ဘၣ်သးဒံးထံဒီး, ဘူးန့ၣ်နၤ, သးလၢၤဘၣ်, ဂီၤယဲ, ကပ့ၤ, ညါလံမ့ၢ်အီၣ်န့ၣ် က့ၤစံၣ်အီၣ်တၢ်ပူၤ, ကဲဒီပုၢ်ဒီဝဲၢ် ခဲအံၤဒုး ပသးထံလီၤကစီၤဖးဒိၣ်လံနီၤ, ပထံဒုးအိၣ်လွံၢ်နီၤ, ပသးဒုးလီၤတုၤလံလံ, မုာ်မး, မုာ်တကွၢ်တၢၢ်လီၤ, ဖီၣ်ဘၣ်တကိးညါအံၤ သးထံသ့လံ, ခိးကွၢ်တၢ်တကိးနီၤ, ကန့ၢ်အီၣ်ဘၣ်ညါဘိဘိယဲ, န့ၢ်အီၣ်ညါလံဘိလံဟီဒီး, ညၣ်ဖိပြံသ့ၣ်ယအီၣ်ဝံၤမိၢ်, တၢ်မ့ၢ်တၢ်ယမ့ၢ်အီၣ်ယပၢ်အံၣ်ခါလီၤယဲ ညၣ်ဖိပြံဘၣ်ဘၣ် မ့ၢ်ဧါမိၢ်, ဒီပုၢ်ဝဲၢ်ညၣ်ဖိပြံနီၤ, ညၣ်ဖိပြံလၢအကဲယိၤကီၢ်ဒီး မီၢ်မီၢ်အံၤလီၤနီၤ, အဂီၢ်တဒိၣ်ဘၣ်နီၤမိၢ်နီၤ. ယတံၤအဲၣ်ဒၣ် ဘၢပျိ ဘၢပျိ, ဘၢပျိဂီၢ်ဒိၣ်နီၤဒီပုၢ်ဝဲၢ်. ယတံၤအဲၣ်ဒၣ်သးဖိခွါက့ၤထံၣ်ကျီၢ်လၢယိၤကီၢ်အဆိကမိၣ်လၢမ့ၢ်တဲလံဟီဒီး, အတၢ်ဂီၢ်ဆံး, ကျီၢ်လၢကီၢ်လၤဝါကီၢ်ဂီၢ်ဒိၣ်, အီၣ်ဘၣ်ဆၣ်ဝံၣ်နီၤ, အံၤ မိၢ်မိၢ်, ညၣ်ဖိပြံဟဲက့ၤလီၤလံဒီး ဝဲဆိဘၣ်စၢၤတထံၣ်ဘျီ ယကသးသ့ဒီးခဲကိာ်ဒီး ညၣ်မ့ၢ်အိၣ်ဒံး, ဖျဲၣ်မိၢ်, ညၣ်လံၣ်တဘိနီၤ ဒီပုၢ်ဒီဝဲၢ်, မ့ၢ်ယၤမိၢ်, တမ့ၢ်လၢ ဝါ, န့ၣ်ဒီးညၣ်လံၣ်တဘိလီၤလံ ဒီပုၢ်ဒီဝဲၢ်, ယီၢ်လံကီၢ်ဒီး ဖိကလူကလူ ယမိၢ်သးဒီး လီၤတံၢ်ကျါဒီးမိၢ်, ထံဆါလီၤ ဒီပုၢ်ဒီဝဲၢ် ဖီၣ်ဘၣ်တကိးညၣ်နီၤအံၤ, မ့ၢ်ညၣ်လံၣ်ခံဘိလံ, ကဖံသၣ်အိၣ်ခိးလံဝဲဒုး, ညၣ်လံၣ်နီၤ ဒီပုၢ်ဒီဝဲၢ် အထံလီၤသ့းန့ၣ် အစံၣ်ထီၣ်လၢတၢ်ပူၤတကးဒၢမိၢ်, နီၤ, မုာ်မး ဒီပုၢ်ဒီဝဲၢ်, ဖီၣ်ဘၣ်တကိးညၣ်နီၤ, ယမုၢ်ဂၤ ယတံၤ ဒီပုၢ်ဒီဝဲၢ်ကိးဂၤ, မုာ်မး, မ်နဘုးတၢ်ပူၤယၤန့ၣ် ဘုးတတုၤ ဘုးတုၤဘၣ် နဘၣ်ဂီၤဒီးနီၢ်က့ၤ တၢ်ပူၤယိညၣ်လံ, မ့ၢ်ဝဲနဘုးတတုၤ, မိၢ်နဘၣ်ဆဲးဂီၤ, ဆဲးဂီၤဒီးနီၢ်က့ၤ, အမ့ၢ်အိၣ်န့ၣ် အစံၣ်ထီၣ်လီၤ အမ့ၢ်ဘၣ်အမိၢ်ဘၣ်န့ၣ် အမ့ၢ်အိၣ်န့ၣ်မး နီၢ်က့ၤတုၤမးကတၢၢ်ဒံးဘၣ်, မ့ၢ်အီၤ, မိၢ်တံၤတုၤဘီပူၤဧါ, အိၣ်မ့ၢ်အိၣ်ဒီးဆွဲၣ်သးပ့ၤနီၣ်, မ့ၢ်ဘၣ်လၢဒ့ၣ်ဘီဒုးမိၢ်, တၢ်ချံခါယဲဒ့ၣ်ဘီဘျၢနမၤတဲဝဲဒၣ်, အဃုအီၣ်ဒ့ၣ်ဘီသ့ယါ, တၢ်ဘၣ်ခံဘိ တၢ်ထံၣ်ကဲဘိ ဘၣ်တၢ်မုၢ်ကီခံဘိ ဖီကွၢ်ဘၣ်တကိးဒီပုၢ်ဒီဝဲၢ် ပကန့ၢ်အါထီၣ်ညၣ်လံၣ်ဖျိဘိဘိဒံးနီၤ, ပဖီဘၣ်တကိးဖဲခီးဘ့ၣ်ပူၤမ့ၢ်ဘျီပက့ၤ သးသ့အီၣ်ဘၣ်တကိးဒီးလၢထံဖိကျိဒီး, ထံဖိကျိလီၤဆံးလံနီၤ မိၢ်နီၤစ့ၢ်ကီး, မိၢ်ညၣ်လံၣ်တဘၣ်နီတဘိလီၤ, ထုးအဝဲထံလီၤ, ထုးအဝဲ ညၣ်ဖိပြံဘၣ်ဒီးခံဘိ, ညၣ်ဒီးညၣ်ဖိပြံဘ့ၣ်ခံဘ့ၣ်နီၤ ဒီပုၢ်ဝဲၢ် ဘိခံဘိ ညၣ်လံၣ်အီၤနမိၢ်, မ့ၢ်အီၤ ကွၢ်, ဝါ ဒီပုၢ်ဒီဝဲၢ်, ညၣ်ဒီးညၣ်လံၣ်ဖျိခံဘိဒီးလံ, အဂီၢ်ဒိၣ်တဘိ ဂီၢ်ဆံးတဘိနီၤ, နီၤမိၢ်နီၤ, ဒီပုၢ်ဒီဝဲၢ်, ကလီၤတဲာ် ကလီၤတဲာ်, လၢဝဲဘိလဲၤစံၣ်လိာ်လီၤန့ၣ်, အီ ထံၣ်လံ ဒီပုၢ်ဒီဝဲၢ်နီၤ, ခံဘိ, အဂီၢ်ဒိၣ်ဘိ အဂီၢ်ပြံတဘိ မိၢ်အဂီၢ်ပြံဘိလီၤ စံၣ်ကဒါထံကျါဒီးလံ, အသွံ, ညၣ်လံၣ်အိၣ်က့နီၤမိၢ်နီၤ, ယလဲၤပဲသ့ထီၣ်ထံဒီးလံ မၢလီၤယွၤဒီးလံ အသ့ၣ်ညါဘၣ် ယၤမၤတဘၣ်လၢၤဘၣ်က့, မိၢ်, ယွၤဒံးဘၣ်, ထံပဲသ့အီၣ်ထံတသ့က့ဘၣ်အံၤ မၤအိၣ်ဒံးလၢကၢၢ်ဖီလာ်, ယကၢၢ်န့ၣ်နၤ, ကၢၢ်လီၤ. ဖီၣ်ဘၣ်တကိးညၣ်လံၣ်ဒီပုၢ်ဒီဝဲၢ်, မ့ၢ်ညၣ်ဂီၤမဲာ်ကျါန့ၣ်ဒုးက့ၤလီၤလၢထံဖိကျိလၢာ်လံနီၤမိၢ်နီၤ, စ့ခါ ဟဲညါလံလီၤတဲာ်မိၢ်, မိၢ်, ဖီၣ်ချၢဧါ, ဟါ, မ့ၢ်ဧါမိၢ်, ဝါ, ဟါ, ညၣ်လံၣ် အလီၤဂာ်လၢညၣ်လံၣ်ဟီဒီး, ညၣ်ဘၢပျိၤဒုးသ့ၣ်ညါဘၣ်, မ့ၢ်ညၣ်လံၣ်ဟီမိၢ်, ယကွၢ်ဟိးတီတဲာ်တီတဲာ်ဒီး, အလီၤဂာ်လၢညၣ်လံၣ်ဟီဒီး တၢ်က့ၤဖူလီၤဖဲမုၢ်ကဘိန့ၣ်, ကွၢ်လီၤဂာ်ညၣ်လံၣ် ဖီၣ်ဘၣ်လၢညၣ် လံမိၢ်, ထံၣ်လီၤဒီးဘိဒီးလံမိၢ်, မိၢ်နဒီးလီၤသုမိၢ်နီၢ်ယၤ, ဖီၣ်ဘၣ်တကိးညၣ်လံၣ်မုာ်မး ဒီပုၢ်ဒီဝဲၢ်, လၢထံကလါဒီးလီၤန့ၣ်, ထံခိၣ်ကလါဒီးလီၤ, ဘၣ်သးသ့ဒီးဟီမိၢ် မ့ၢ်ဧါမိၢ်, ယအဲၣ်ဒိးဖီၣ်ယံၤဒီး, က့ၤလီၤလၢလၢ်ဒံးဘၣ်, အအိၣ်လၢလၢ်ဒံး ပကဘၣ်အိၣ်တဘိ, မ့မ့ၢ်အက့ၤစံၣ်လီၤဖဲအကွၢ်ဖျါညၣ်လံၣ်ဘိန့ၣ်ဒီး, နီၤ အန့ၢ်ဒံးဘၣ်နီၤ ညၣ်လံၣ်ဘိန့ၣ်, အဂီၢ်ဒိၣ်, နဲဒိးတၢ်မုၢ်ကီၢ် အ့ၣ်ထံလီၤလံဒီးမိၢ်, ဒီပုၢ်ဒီဝဲၢ်, မ့ၢ်ဧါ, ဝါ, လီၤတံၢ်ကျါဒီးမိၢ်, ဒီပုၢ်ဒီဝဲၢ်ဧၢ, န့ၣ်ဒီးညၣ်လံၣ်ခံဘိဒီးလံ ဝဲဒုး, လီၤတံၢ်ကျါလီၤမိၢ်, ယတၢ်ပိလံ ဒီပုၢ်ဒီဝဲၢ်, ညၣ်လံၣ်ခံဘိနီၤ, မိၢ်ဆွံလီၤဟီ, ဆွံလီၤဟီ ယမ့ၢ်ဖီၣ်နၤလီၤတဲာ်ကဒါဒီးလီၤ, န့ၣ်ဒီးလံခံဘိဒီပုၢ်ဒီဝဲၢ်, လီၤတံၢ်ကျါတနံၤညါဒုး, ဖီၣ်ပၠးသ့လီၤ, ဖီၣ်ပၠးဝဲမိၢ်, တနံၤညါဒုး အီၣ်ဘၣ်ညၣ်လံၣ်ကသူနီၤ ဒီပုၢ်ဒီဝဲၢ်, နီၢ်မိၢ်နီၤ သးသ့ဝဲထံနီတဂၤနီတဘျီ, နသးသ့ဝဲထံနီတဘျီမိၢ်, ဟးပိာ်အခံယၤယၤန့ၣ်န့ၣ်ဒီး, ပိာ်အခံဒီးဟးသ့ လၢပျၢၤယအိၣ်လၢဒံး, မ့ၢ်နဖီၣ်ပၠးမး ညၣ်လံၣ်မ့ၢ်ယသးသ့န့ၢ်နၤကဲးဒီး, မ့ၢ်ဝဲလီၤပက့ၤဃုအီၤလၢထံဖိကျိ, လဲၣ်, က့ၤဟီက့ၤလူၤထံ, အခီၣ်ပျၢ်ဝဲယၤအံၤ ယွၤလီၤလံ ဒီပုၢ်ဒီဝဲၢ်, ထံခိၣ်ဖဲပတီၢ်ထီၣ်, တၢ်ဖီခိၣ်လၢလီၤလၢ်လံ အိၣ်ဒံးဧါမိၢ်, မိၢ်, အိၣ်ဒံး ဧါ, ညၣ်ဖူပျံၤလီၤ, ညၣ်လံၣ်ဘၣ်ဖီၣ်မးလၢာ်လဲၣ်, တဲဖိခွါန့ၣ် ညၣ်လံၣ်ဂီၢ်ဒိၣ်တဘိနီၤဖဲ, တဃုတၢ်မုာ်မးပှၤတဂၤန့ၣ်, ယဟဲဖၠးသ့ၣ်မုၣ်ဒီးအဝဲ, ဝဲလီၤတံၢ်ကျါကလၢာ်ဝဲတဂၤန့ၣ်, အဖံသးဖီၣ်ခံဘိချုးတဘိလီၤ, ဖုဖျဲး, မ့ၢ်ပၢ်တသွံတကဒီး, မ့ၢ်ပၢ်သွံကဘျၢဝဲခးဃံဘၣ်, အဃုတၢ်မုာ်, လီၤစၢၤပာ်န့ၣ် ဘၣ်ညၣ်ဖိပျံၤဘၣ်လဲၣ်မိၢ်, ညၣ်ဘၢပျိအိၣ်အါဘၣ်နီၤ, အိၣ်အါလၢထံကျိပူၤယဆိကမိၣ်, ညၣ်ဘၢပျိကဘၣ်အိၣ်အါလၢထံကျိပူၤ, ကဲဒီပုၢ်ဒီဝဲၢ်အံၤနီၤ, ကိးဝဲဘၣ်တကိးညၣ်ဖိပျံၤ, ဖီၣ်ဘၣ်တကိးညၣ်လံၣ်မုာ်မး, မ့ၢ်ဧါ, အိၣ်လီၤမိၢ် ညၣ်ဖိပျံၤက့ၤဟီက့ၤ က့ၤ ဟီက့ၤအက့ၤလူၤထံ, မိၢ်ဘၣ်သးတဝီဒီး အမ့ၢ်ဘၣ်သးယကသး, သးတသးလဲၣ်, ညါလံန့ၣ်ဧါ, မိၢ်, ညါလံန့ၣ်ဧါ, လဲၣ်, ဖျီမိၢ်ညါလံ, ဝါ, ဒီပုၢ်ဒီဝဲၢ်, ညါလံန့ၣ်ဒီးခံဘိဒီးလံ, မိၢ်မိၢ် ဟဲလူလီၤလံဒီး ဟဲလူလီၤလံ, ဒီပုၢ်ဒီဝဲၢ်, ညါလံ ညၣ်ဖိပြံ, ဒီးဆွဲဆွဲဒုးပတအီၣ်ဘၣ်မိၢ်, နီၢ်ခုဘၣ်တဲသးမဲာ်ဆှးသးအီၣ်ဆွဲတန့ၢ်ဘၣ်, အသးပှၢ်လံ လူလီၤဟီမိၢ်, က့ၤပှဲၤခဲကိးယၤ, ဒီပုၢ်ဒီဝဲၢ်ညါလံနီၤ, ညါလံခံဘိ, ဒီးညၣ်ဖိပြံဖိပြီဒုး, လီၤတံၢ်ကျးနီၤမိၢ်နီၤ, ယမ့ၢ်ဟးတဂၤ ဟးလၢသ့ၣ်မိၢ်တၢ်, နဟးတဂၤနဒိတဂၤဘျီအတဲအယၤ လီၤတဲဒၣ်မိၢ် ယပှဲၤဝဲခဲကိး, ညၣ်ဖိပြံအိၣ်ဒံးဧါ, ပှဲၤဝဲခဲကိး, ဒီပုၢ်ဒီဝဲၢ်နီၤ, မ့ၢ်ညါလံညၣ်ဖျိနီၤ, ဝဲဒုးအိၣ်ဒီးကပ့ၤဒုးကွၢ်ဖျါတစ့ဧါဘၣ် ဒီပုၢ်ဝဲၢ် ပကက့ၤသံကခဲကိးလၢထံကျိပူၤနီၤ, မိၢ်ညါလံအိၣ်ဒံးဧါ အိၣ်လၢသ့ၣ်ညါဘၣ် အိၣ်လၢ, အိၣ်ဒုးအိၣ်ခုသူၣ်ပူၤပူၤမၤတဲလီၤ, ထံလီၤအါလံ, ဘၣ်သးဒံးဧါ, မ့ၢ်သးလၢၤဘၣ်, မ့ၢ်သးလၢၤဘၣ် က့ၤဃုအီၣ်ဟ့ၣ်လၢ ထံဖိကျိယၤ, တ့သ့ဒံးဧါလၢန့ၣ် တ့လၢၤ, တၢ်ကုးန့ၣ်, ညၣ်အိၣ်လၢၤဘၣ်ပျဲလီၤ, ညၣ်အိၣ်ယၤ, ညၣ်မ့ၢ်အိၣ်ပ့ၤ သးအီၣ်မုာ်ဒီး သးအီၣ်တတးသ့လဲၣ်. မ့ၢ်ဖိပြံ, မ့ၢ်ဖိပြံ, ထံလီၤသ့ယၤ အဝဲကရိက့ၤထီၣ်လၢ, န့ၣ်အီၤဒီးညၣ်ဖိပြံဒီးလံဒီးဝဲ, ဖိပြံဖိပြီလီၤနီၤဝဲ, ဖိပြံသ့ၣ်နသံဃၢ, အအံၣ်ခါလၢကၠီကၠီန့ၣ် နဝံၤအီၣ်ဝံၤမးနီၤမိၢ်နီၤ. ညၣ်ဖိပြံဖိပြီနီၤ ဒီပုၢ်ဒီဝဲၢ်, နန မ့မ့ၢ်နီၢ်ခုပၢ်မ့ၢ်လီၤလၢ နီၢ်ပူၤညၣ်ခါသံၣ်ဧါ ညၣ်ခါဆူၣ်အကျါန့ၣ် မ့ၢ်န့ၢ်ဝီဝီဒီးလီၤတံၢ်ကျးမိၢ်, တဝီဒီးဘၣ်တပာ်အုၣ် ဘၣ်တပူၤ မ့ၢ်ပာ်အုၣ်အီၣ်ညၣ်အုၣ်, တဲဒၣ်သးမံၤ, တဲဒၣ်သးမံၤပှၢ်န့ၣ် တၢ်ကဲပူၤ တၢ်ပာ်အုၣ်အီၣ်ညၣ်အုၣ်ဝံၤမိၢ်တဲဒၣ်, နကစၢ်နၢ်ဟူဘၣ်န့ၣ်. လဲၤသးသ့အီၣ်လၢ အကဲလဲၤပဲသ့အီၣ်လၢထံဖိကျိယၤမိၢ်, ဒီပုၢ်ဒီဝဲၢ်, ပဲသ့အီၣ်ထံဖိတချၢးဒုး ကဲမးဒီပုၢ်ဒီဝဲၢ်အံၤ ကွၢ်ဘၣ်တကိးအံၤ ညါလံဒုး အိၣ်ဘူၣ်ဘိညါ, နွံဘိဃိးဘိညါကဒီး, တၢ ခံ သၢ လွံၢ် ယဲၢ် ဃု နွံ, ဃိး, ဃိးဘိဒီပုၢ်ဝဲၢ်, က့ၤက့ၤဟံၣ်ကွၢ်ဒီပုၢ်ဒီဝဲၢ် လူထံကျိပူၤနီၤ, က့ၤသံကလၢထံကျိပူၤ, က့ၤပဲသ့အီၣ်သးသ့အီၣ်ဘၣ်တကိးဒီးထံလၢထံဖိကျိနီၤ ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ် ခဲခါအံၤဒုး ပဟးက့ၤတုၤလၢထံဖိကျိလံနီၤ, ခဲခါအံၤဒုး နီၢ်ခုဖံပဲသ့အီၣ်ထံလံ ဒီပုၢ်ဒီဝဲၢ် ညၣ်အိၣ်ဘိဘိဝဲနီၤ မိၢ်မံၤဘၣ်တီၤ, ဒီပုၢ်ဒီဝဲၢ်အံၤ, နီၢ်ခုဖံပဲသ့ထီၣ်ထံဖိကျိနီၤအံၤ, ထံကျိအကဲထံဖိကျိလီၤဖဲတၢ်တလိၣ်နီၤ ဒီပုၢ်ဒီဝဲၢ်အံၤ, နီၢ်ခုဖံပဲသ့ထီၣ်ဘျီဒုး, ပျၢ်လီၤကၢ်ထံလူအံၤ, လူ, အကဲလူခီဘ့ၣ်ပူၤ, လူထံပျီဘ့ၣ်ပူၤနီၤ, ထံဒုးက့ၤက့ၤစံၣ်လီၤဒၣ် ကၢ်ဟီလၢခီဘ့ၣ်ပူၤနီၤမိၢ်နီၤ, တၢ်လီၢ်အံၤဒုးပကပဲသ့နီၤ ဒီပုၢ်ဒီဝဲၢ်အံၤ, ဟီၣ်ကွၢ်ဘၣ်တကိးပဲသ့အီၣ်ထံကသ့ဧါနီၤ ဒီပုၢ်ဒီဝဲၢ်, ပဲသ့အီၣ်ထံကျိဒီဘိလီၤနီၤမိၢ်နီၤ ပဲသ့အီၣ်ထံဖိကျိအံၤနီၤ ဒီပုၢ်ဒီဝဲၢ်အံၤ, တၢ်လီၢ်အံၤ နီၢ်ခုဖုတီဃာ်ဝဲဒၣ်ဘျီဒုး အသူၣ်နီၢ်ခုဖု ပျဲလီၤထံလၢအံၤ သူၣ်အီၣ်တၢ်ဒီးလူန့ၣ်န့ၣ် တၢ်ဂုၤဟီန့ၢ်ဝဲဒၣ်, သူၣ်အီၣ်တၢ်ဒီးဒုး ပဲထီၣ်လါထီၣ်ကယီယီလံ, ခဲကီးတစဲးဒုးကအီၣ်ဘၣ် တဒ့နီၤမိၢ်နီၤ, ဒီပုၢ်ဒီဝဲၢ်, ဟံၣ်ကွၢ်ဒီပုၢ်ဒီဝဲၢ် ပဃုအီၣ်ညၣ်န့ၣ်, ခီဘ့ၣ်ပူၤနီၤ ဒီပုၢ်ဒီဝဲၢ် တၢ်တလိၣ်, ညၣ်ခီဘ့ၣ်ပူၤ, ညၣ်လံၣ် ညၣ်ဘၢပျိ ညၣ်ဖိပြံ, ဒီးဘျီဒီးတံၤတုၤတဘိ, နီၢ်ခုဖံဖီၣ်န့ၢ်ဒီးတံၤတုၤတဘိ, မိၢ်တံၤတုၤဘိအစံၣ်ဟီၣ်ဝဲလံ, တၢ်နမၢပဆူလီၤလၢကုပူၤဒီး နစံၣ်လီၤဃုတဘၣ်လၢၤ, အဝဲဝဲဖျိ မ့ၢ်ဘၣ်, အစံၣ်ထီၣ်လၢကုကပၤ, ယတနီၢ်ကွၢ် အံၤ ဒီပုၢ်ဒီဝဲၢ်နီၤ, ပသးသ့အီၤထံခီၣ်ဘ့ၣ်ပူၤ ပန့ၢ်အီၤညၣ်လံၣ်ဒီးညၣ်ဖိပြံနီၤ ဒီပုၢ်ဝဲၢ်, ဒီးညၣ်ဘၢပျိခံဘိဘၣ်ယၤ, တဘိခံဘိအမီၢ်န့ၣ်လီၤ ဒီပုၢ်ဝဲၢ်, ညၣ်လံၣ်ဒုးဘျၢဘိနီၤ ဒီပုၢ်ဝဲၢ်, ခံ လွံၢ် ဃု ဃိးဘိ, ညၣ်လံၣ်ဃိးဘိ ဒီပုၢ်ဝဲၢ်, ညၣ်လံၣ်ဃိးဘိဒီးညၣ်ဘၢပျိဒီးညၣ်ဖိပြံ, ကဲ ဒီပုၢ်ဒီဝဲၢ် ပကဖျးစပျးကွံလိာ်ထံနီၤ, မ့ၢ်ကဖျးစပျးကွံလိာ်ထံနီၤ, မ့ၢ်ဘၣ်တီၤညၣ်ဘၢပျိဝဲဆိကမိၣ် ဖျးစပျးထံနီၤ ဒီပုၢ်ဒီဝဲၢ်, ကွံလိာ်, လၢဘၣ်တၢ်နီတဘျီဘၣ် ကဲဒီးယမိၢ်တဲဝဲဒၣ် တၢ်အိၣ်မံမံၤယါမိၢ်, ဒီးနပဲသ့အီၤထံလီၤဒုးတသ့မိၢ်, နတဲနံၤလီၤဧါ, နဖျးယဲလီၤဒုးဒၣ်, ဝၤနဖျးတၢ်န့ၣ်, အဘၣ်ထဲ နံၤလီၤအံၤ, ဆိလီၤနီၣ်ဝံၣ်ဝဲလဲၣ်, အီမိၢ်အပၢ်ဒီးကဒီဖီအံၤမး, မိၢ်ထံအီၣ်ညၣ်ဘၢပျိနီတဘိလဲၣ်, မ့ၢ်လၢကဝဲၢ်လၢထံ, ထံဖိပျိ, မ့ၢ်ကလဲၤလၢဝဲ, ကဝဲၢ်ကဝဲၢ်တၢ်ခါ, ကဲ ဒီပုၢ်ဒီဝဲၢ် ခါခါဒုး, မိၢ်ပဲသ့ထံဝံၤဒုးပက ဝဲဘၣ်တကိးလၢညၣ်ဖိပြံနီၤ, ယနီၣ်လီၤန့ၢ်နၤညၣ်ဖိပြံနီၤမိၢ်နီၤ, ထံညၣ်ဖိပြံနီတဘိဒီးမိၢ်, ညၣ်ဖိပြံန့ၣ်အအိၣ်ဝဲ, အိၣ်လၢတဃၣ်လၢ်, ဒီးနီၢ်မံၤစုအသံ ညၣ်ဖိပြံအိၣ်ဧါမိၢ်, ယနီၣ်လီၤလံနီၤ, ယစံၣ်လီၤဧါ, မိၢ်ဟဲတရီဒီးသွံက့ဒီး, နဃုအါတသ့ဘၣ်ဒဲသိးသိးဒီးယၤလီၤတဲနၤ, အန့ၣ်အန့ၣ် ဘၣ်ဆၢတဘ့ၣ်, ယမိၢ်, မိၢ်တနံၤဘၣ်အီၣ်ညၣ်လံလီၤကါ, နကဝဲၢ်အီၤတသ့ နပာ်လဲၤလဲၤလီၤ ဟးကဝဲၢ်အီၤလၢထံ, မ့ၢ်ဧါ, တၢ်တမိၢ်တဲ, နညၣ်ဖိနနီၢ်စံၣ်လီၤ သ့တစံၣ်လီၤ က့ၤစံၣ်ထီၣ်ဒီးဟီမိၢ်, ဘၣ်ဖျးအီၣ်ဟီကါဒီးတၢ်ကျဲ, တ့ၢ်နသွံဘၣ်ညၣ်ဖိပြံဘၣ်, ပြံကလဲာ်န့ၣ် ယၤန့ၣ်ခီၣ်ဘ့ၣ်မကိးညါဒံး, မ့ၢ်ဧါ, မ့ၢ်ယဲလဲၣ်, မ့ၢ်မးအဂီၢ်သွါဒီး နကွၢ်န့ၣ် နီၢ်ကဝဲၢ်က့ၤနီၢ်ခံပၢ်လၢာ်လီၤ, အိၣ်ဝဲမိၢ် အကဲနီၢ်မံၤစုကျါ, အိၣ်ဝဲမိၢ် ညါမိၢ်, ပြံကဒံ, ညၣ်ပြံကဒံ ညၣ်ဒံချံလၢတ့ၢ်နသွံဘၣ်မး, ညၣ်မနုၤလီၤမိၢ်, ညၣ်ဒံချံမ့ၢ်ဧါ, ညၣ်ဒံချံ, ဝံတၢ်, ဒံချံလီၤဒုးတၢ်နီၤ သ့ပပျးလီၤ, ဘၣ်အီၣ်လၢ, မ့ၢ်မိၢ်, လၢထံ, တၢ်စံၣ်ဖးဒိၣ်တဘိလၢအံၤလံလံလံ အကဲမနုၤလဲၣ်မိၢ်, ဒ့ၣ်မ့မ့ၢ်အညါလီၤ, လၢတဃၣ်ကျါန့ၣ်, ယဘၣ်မၤတလီၤအံၤ, ဖဲတၢ်တီၤအံၤလဲၣ် ယနၢ်ဟူအစံၣ်သီ, ညၣ်လံၣ်ဟီသ့ၣ်ဘၣ်, တၢ်နစ့ဃုာ်ကျါအံၤဒၣ်, ဖဲနီၢ်မံၤစုလဲၤလဲၤလဲၤ ဟိဒီး မကိးနၢ်ဟူတၢ်စံၣ်သီတမံၤ, သီဖးဒိၣ်ဒီးမိၢ်အစံၣ်သီ, မ့မ့ၢ်ညၣ်လံၣ်ဒီးကဘၣ်ညၣ်လံၣ်ဂီၢ်ဒိၣ်, အခီၣ်လၢ်လဲၤတဖုဂီၢ်ဒီး, မ့ၢ်အီၤမိၢ်, အတၢ်ပူၤအီၤ, အတကလးန့ၣ်, အီ ဒ်မိၢ်နၢ်ဟူဧါ, ထံဧါ, ညၣ်လံၣ်တီတီလီၤ, မိၢ်ဒိးလီၤသွဲဒီး, အအိၣ်ဖဲန့ၣ်ဒီးန့ၣ်, ယကဝါလီၤန့ၢ်နၤလံ, မိၢ်ယအဲၣ်ဒိးနံၤဘၣ်နၤယၤဒီး နတဲနဘှံဟီတသ့, ညါလံအမိၢ်, ဖဲမုၢ်ကီၢ်အဟိးနတထံၣ်အီၤ, ဝါထီၣ်လံအမိၢ်, အဝါထီၣ်ဒံးဘၣ်လီၤ, အဒ့ဘၣ်. အိၣ်အမိၢ်, ဘၣ်ညါလံအမိၢ်, ယမိၢ်တဂၤ, ဆီလဲၤလဲၤ အံၤမိၢ်အံၤမိၢ် ညါလံဘိအံၤနၢ်, နကွၢ်, မိၢ်အဂီၢ်နဲၣ်နဲၣ်လၢ်, သ့ၣ်ညါ တဲခီမတ့သီၣ်ဖးဒိၣ်ဒီး, အံၤဒီပုၢ်ဒီဝဲၢ်နကွၢ်ယအံၤ, တဲညါလံထူၣ်ဖျဲးညါလံဒိၣ် ညါလံတဘိအံၤဒုး မ့မ့ၢ်တၢ်ခးမတ့ဘိန့ၣ်ဧါအံၤမိၢ်, သ့ၣ်ညါ, အံၤ အကဖူဝဲဒီးမိၢ်, ဒီပုၢ်ဒီဝဲၢ်, ညါလံ, မိၢ်, မိၢ်တခးမတ့သီၣ်မးနဲၣ်န့ၣ်ညါန့ၣ်, မိၢ်မၤဒီးညၣ်ဖိပြံဒီး မၤတၢ်ဘိန့ၣ်, ညၣ်ဖိပြံဘိန့ၣ်မး, အဂီၢ်ဒိၣ်ဒီးမိၢ်, ဒီပုၢ်ဒီဝဲၢ်, ဆွဲကလဲၣ်နမၤဒ်လဲၣ်န့ၣ်, ယက့ၤကၠီ, ညါညါမိၢ်အံၤ, ကလဲၤဖျါဘၣ်တကိးဒီးလၢလာ်ဒီးနီၢ်မိၢ်နီၤ, ဖျါဘၣ်တကိးဒီးလၢလာ်နီၤ ဒီပုၢ်ဒီဝဲၢ်, မ့ၢ်ဘၣ်တီၤဒုးကန့ၢ်အီၣ်ညါလံဘိဘိဒံး, ကွၢ်ဟဲပ့ၤအီၤသံးအီၣ်ထံဖိ, ထံကျိဒီဘိညါန့ၢ်အီၣ်ညါလံဖျိတဘိဒံးလီၤနီၤမိၢ်နီၤ မ့ၢ်မးဒီပုၢ်ဒီဝဲၢ်, ဖျါဘၣ်တကိး, ညါလံ, ကဲဒီပုၢ်ဒီဝဲၢ်, ခဲအံၤနီၢ်ဃုပံၤဟံးန့ၢ်အီၣ်ညါလံတဘိနီၤ, အိၣ်လၢတၢ်ပူၤပူၤ, ယလူလီၤလံခးမတ့ကျဲကျဲ, အံၤလီၤတံၢ်ကျါဒီးမိၢ်အဂီၢ်ဒိၣ်က့မုၢ်နီၤ, တံၢ်ကျါ တံၢ်ကျါဒီပုၢ်ဒီဝဲၢ်န့ၢ်အီၣ်ညါလံတဘိလံနီၤ, ထံဖိကျိဘိပန့ၢ်အီၣ်ညါလံခံဘိနီၤမိၢ်နီၤ, မိၢ်အံၤဘၣ်လဲၣ်နီၤမိၢ်နီၤ, မုၢ်ဘၣ်လံဒီး, ဒီပုၢ်ဒီဝဲၢ်န့ၣ်, န့ၢ်အီၣ်ညါလံ ဘၣ်ကွဲးနီၢ်ခုပာ်ဟဲပဲာ်သ့အီၣ်တဝီ, တၢ်ပာ်ညၣ်အိၣ်ဒီပုၢ်ဒီဝဲၢ်, တၢ်မ့ၢ်တၢ်ခါခါအံၤဒုးမုၢ်ဘၣ်လံ, နီၢ်ခုဖံဟဲကွၢ်ကယၤလၢတၢ်တဘိအံၤတဲဒၣ်, အိၣ်ခိးညၣ်ဘီကျိဒီဒူၣ်, တၢ်ခီအံၤထံၣ်တၢ်နီတမံၤဘၣ်ဒီပုၢ်ဒီဝဲၢ်, မၤတဘၣ်ဘၣ်ဒီပုၢ်ဒီဝဲၢ်, ဃုအီၣ်မုာ်မးတနံၤညါဒုး, မုၢ်ဘၣ်န့ၢ်ပှၤလံဒီပုၢ်ဒီဝဲၢ်, ကတုၤ 3 နၣ်ရံၣ်လဲၣ်မိၢ် ဘၣ်က့ၤတ့အီၣ်ဒံးဒီး, ဘၣ်က့ၤကၠိနီၢ်ခုပာ်ဒံးဒီး, ကဖံသၣ်န့ၣ်, အအိၣ်မ့ၢ်ထၢအီၣ်မ့ၢ်ဖဲထံဘျုးနုၢ်ခီၣ်ထံးခိၣ်, ဟဲထၢအီၣ်အံၤလၢခံဒီး, ကဟဲ, အအိၣ်, ညါလံအိၣ်, ကဟဲကွဲးနီၢ်ခုပာ်ကဟဲပဲာ်သ့အီၣ်လၢခံနီၤ ဒီပုၢ်ဒီဝဲၢ်အံၤ, အံၤနီၢ်မိၢ်ကၠီနဆွဲဒံး, တနံၤညါပန့ၢ်အီၣ်တၢ်မီၢ်အံၤလီၤနီၤ ဒီပုၢ်ဒီဝဲၢ် တအါဘၣ်, အီၣ်ခံဂၤဒုးဘျဲနီၤမိၢ်နီၤ, မိၢ်နီၤအီၣ်ဒၣ်ယဲကဲ, ဒီပုၢ်ဒီဝဲၢ်ညါလံနီၤ, ညါလံ, ဒီးညၣ်ဖိပြံ ညၣ်ဖိပြံဒီးဒုးဘၣ်တဝံၤဘၣ် ပကဖီလၢညါလံကျါလီၤနီၤ ဒီပုၢ်ဒီဝဲၢ် ညါလံဒီးညၣ်ဖိပြံ, တနံၤညါဃုအီၣ်တၢ်ဒုးန့ၢ်တအါဘၣ် ဒီပုၢ်ဒီဝဲၢ် န့ၢ်မီၢ်မီၢ်အံၤလီၤနီၤ, ဃုအီၣ်တၢ်ဒီးယမိၢ်မုာ်မး, ယမိၢ်အဃုအီၣ်တသ့ ယၤဃုအီၣ်တသ့လီၤတံၢ်ကျါ, မိၢ်ဂ့ၤလၢပလဲၤန့ၢ်အီၣ်ညါလံလၢခီၣ်ဘ့ၣ်ပူၤနီၤ, နမၤထံဖိကျိဘိဒုးန့ၢ်အီၣ်တၢ်နီတမံၤဒီးမိၢ် မ့ၢ်ပ့ၤသ့အံၤညါလံအီၤတၢ်ခါအံၤ တဲနၤမုၢ်ဘၣ်န့ၢ်ပှၤလီၤ, မုၢ်ဘၣ်, ပ့ၤသ့အီၣ်ညီညီလီၤ, ပှၤဒီးမ့ၢ်တဟဲပဲာ်သ့ဒံးဘၣ်န့ၣ်, ဟဲပဲာ်လၢခံခီ, တၢ်ခါဟီဒံးပှၤ, ဆဲးနီၣ်လီၤဝဲဒၣ်, ဆဲးနီၣ်ဝဲဒၣ်, ပညီကျီပှီၤလီၤဒၣ် ဆဲးနီၣ်ဝဲဒၣ် နီၢ်ခုပာ်တဲဒၣ်, သးကျီပှီၤလီၤလၢမဟိနံၣ်န့ၣ် ပညီပူၤ, သးသ့အသးတၢ်လၢသးမၤဃုကဲလၢၤဘၣ်တၢ်နံၣ်ညါ ဒီပုၢ်ဒီဝဲၢ်, တနံၤပန့ၢ်အီၣ်ညၣ်မီၢ်မီၢ်အံၤလီၤနီၤ ဒီပုၢ်ဒီဝဲၢ်, ခဲခါဒုး မုၢ်ဘၣ်န့ၢ်ပှၤကယီကယီလံ, ကတုၤ 3 နၣ်ရံၣ်လီၤ, နီၢ်ခုဖုသူၣ်အီၣ်တၢ်ဒီးနီၤ, နီၢ်ခုဖံနီၢ်ခုဖုသူၣ်အီၣ်တၢ်ဒီးအံၤ, မိၢ်အကဲမနုၤဒီးဘၣ်လဲၣ်, ဟါ, ဖးဘူၣ်ဒီး, ကဘၣ်ဒီးပာ်ယၤ, ကဘၣ်ဒီးတၢ်တပျဲၤ, မ့ၢ်ယၤနတဲမုာ်လၢကီၢ်ဆံၣ်သၣ်ယဲ, ကီၢ်ဆံၣ်, ဝီန့ၣ်ချံနဲဘၣ် ယပှ့ၤန့ၢ်ခါဟ့ၣ်လီၤ မၢသုက့ၤသူၣ်လၢ ယမိၣ်သးသူၣ်ဝဲ ဒီပုၢ်ဒီဝဲၢ်အံၤနီၤ နီၢ်ခုဖံနီၢ်ခုဖုသူၣ်အီၣ်တၢ်ဒီးထီၣ်ထီၣ်တကျါထီၣ်လံနီၤမ့ၢ်နီၤ, ထီၣ်တကျါဒီး ဒ်အီၣ်ဒီးဒ်တၢ် အီၣ်ဒ်နီၤမ့ၢ်နီၤ, ဒီးဒ်နီၤ ဒီပုၢ်ဒီဝဲၢ်, တီၢ်ဖိဒုး ဟဲက့ၤအီၣ်ဘၣ်တဟီနီၤမ့ၢ်နီၤ, အံၤမ့ၢ်ဒီပုၢ်ဒီဝဲၢ်, နီၢ်ခုဖုကနၤလီၤ ပျဲလီၤန့ၢ်ထံလူထံဖိကျိန့ၣ်နီၤမ့ၢ်နီၤ, ဘီလၢဘၣ်လူထံနီၤ, အိၣ်န့ၢ်ဘၣ်က့ၣ်လူထံညါ, ဒီပုၢ်ဒီဝဲၢ် ပန့ၢ်အီၣ်ညၣ်မီၢ်မီၢ်အံၤလီၤနီၤ တနံၤညါ, က့ၤတိလိာ်သးလၢနီၢ်ခုပၢ်အိၣ်နီၤ ဒီပုၢ်ဒီဝဲၢ် ဃုအီၣ်ညၣ်ဒီးယမိၢ်မုာ်မး တနံၤညါ ဒီပုၢ်ဒီဝဲၢ်, မုာ်မး ဆွဲကျါအံၤဒုးဟံၣ်လီၤ နီၢ်ခုဖံလီၤလၢအဖံ, ညၣ်သူပံၣ်ယဲဒုးနီၤအီၣ်ဝံၣ်ဝဲလဲၣ်, တနံၤညါဒုးဃုအီၣ်ဒၣ်န့ၢ်မီၢ်မီၢ်အံၤနီၤ ဒီပုၢ်ဒီဝဲၢ် ကက့ၤတိလိာ်သးလၢနီၢ်ခုပၢ်အိၣ်နီၤ က့ၤတိလိာ်သးလၢဟံၣ်နီၤ ဒီပုၢ်ဒီဝဲၢ်, က့ၤတဲအီၣ်ဘၣ်တကိးနီၢ်ခုပၢ် สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, အဝဲဒၣ်တနံၤညါနီၢ်ခုမိၢ်လၢဃုအဂ့ၤတၢ်သးခုမးဒီပုၢ်ဝဲၢ်, ဂီၤနီၢ်ခုမိၢ်န့ၢ်အီၣ်ညၣ်လံနီၤ ဒီပုၢ်ဝဲၢ်နီၤ, ဝါ ထံဆး န့ၢ်အီၣ်ညၣ်လံခွံဘိလဲၣ်ကဘၣ်, ဖးန့ၣ်လဲၣ်, သးဃ့န့ၣ်နီၤ နီၢ်ခုမိၢ်လၢဃုအဂ့ၤတၢ်နီၤ ဒီပုၢ်ဝဲၢ်တနံၤညါ, နီၢ်မိၢ်နီၢ်ပၢ်တဟဲက့ၤလီၤကၠိနီၤ, နီၢ်မိၢ်နီၢ်ပၢ်တဟဲက့ၤလီၤကၠိနီၤ, နီၢ်ပၢ်ဟဲက့ၤဒီးဖုဒီး, မ့ၢ်တဲတကိးဒၣ်လၢ ဟံၣ်မဲာ်ကျိၤကါ, နီၢ်မိၢ်တဂၤလီၤဟဲက့ၤဖိဆိယဲ, ဒီးနီၢ်မိၢ်ဟးဃုအီၣ်ကနၤညါ, အဖျးအီၣ်တၢ်တသ့ယဲ, ကဲ, ဒီပုၢ်ဒီဝဲၢ်နီၤ အဝဲဒၣ်နီၢ်ခုမိၢ်လၢဃုအီၣ်ဂ့ၤညါန့ၣ် တၢ်ဒိၣ်တၢ်ဘျၢလီၤခုမိၢ်နီၤ, ကဲဒ်သးခုမးနီၢ်ခုမိၢ်လၢဃုအီၣ်ဂ့ၤညါန့ၣ် ပှဲၤပှဲၤန့ၣ် ဃးဃဲလံ, မ့ၢ်နမီၢ်မီၢ်န့ၣ် လၢဃုလၢဘၣ်ခဲကျိၤမ့ၢ်ဧါ, ပှၤထံဆးလံ, ထံဆးလံ နမီၢ်မီၢ် န့ၣ် ဘၣ်တကိးလၢဘိးဘၣ်သၣ်ယၤ, ကဲမ့ၢ်, အကဲ, ပဆိကမိၣ်ဒီးအကဲ, ပကဖီဒီးညၣ်လူၢ်ခံဘိနီၤ ဒီပုၢ်ဝဲၢ်နီၤ အဝဲ, ညၣ်လူၢ်နီၤ, ပကဖီန့ၣ်ညၣ်လူၢ်ခံဘိ ညၣ်လူၢ်ခံဘိဒီး န့ၣ်လၢဖဲအီၤန့ၣ်လံမး ပဲကွံာ်အ့ၣ်ခါဝံၤလံ, ဘျီကွၢ်ဝံၤဒီးကဘျံးကနါလံ ပကဖီမးနီၤ, ဘျီပကဖီဃုာ်ဒီးညၣ်လံလၢပကဖီဒီးကဖံသၣ်မးနီၤ, ပကဖီဒီးကဖံသၣ်, အဝဲဒၣ်ဖံသၣ်ဒီးဒီဒူၣ်ဒီပုၢ်ဝဲၢ်ကွၢ်လဲၣ်, ဖံသၣ်ဖးန့ၣ်နီၤ, ဖံသၣ်ခိၣ်ဝံၣ်မးနီၤ ခုမိၢ်နီၤ, ခံခိၣ်နီၤ ဒီပုၢ်ဝဲၢ် ပကမၤဃုခံခိၣ်, ဘျီဒီးပကလဲၤဒဲးအီၣ်ဆိလၢဘိးဘၣ်သၣ်ဝံၣ်မး ပဟဲက့ၤတ့အီၣ်ဘၣ်တကိးနီၤ, ပကလဲၤပှ့ၤ ပကလဲၤဒဲးအီၣ်ဘိးဘၣ်သၣ်ပှဲၤကပၢၤဖျၢၣ်နီၤ, ကဲ ပတတဲလီၤဒီပုၢ်ဝဲၢ် လဲၤတိလိာ်သးလၢဘိးဘၣ်သၣ်ခီၣ်ထံးအီၤနီၤ, ကဲ ဒီပုၢ်ဒီဝဲၢ် ပဒဲးအီၣ်ဘိးဘၣ်သၣ်အီၤနီၤ, ဘိးဘၣ်သၣ်ဒီး ထူၣ်တၢ်ထူၣ်လီၤဒီပုၢ်ဝဲၢ်, ထူၣ်နီၤ, အကဲခါခါဒီးအသၣ်အိၣ်နီၤ, အမ့ၢ်သးနီၤဒဲးအီၣ်ဒၣ်ဝံၤမုၢ်ကီလီၤတဲဒၣ် နကဲဒီးသၣ်အိၣ်ဒံးဒီးဒ့ၣ်ဒံးနီၢ်ခုမိၢ်နီၤ, ကဘၣ်အီၣ်ဂီၢ်မးနီၤ, မ့ၢ် ဘိးဘၣ်တမုာ်တမုာ်လီၤ ဒီပုၢ်ဝဲၢ် အဝဲအိၣ်လၢဟံၣ်ခိၣ်ဒီမုၢ် ဟံၣ်ခိၣ်ဒီမုၢ်န့ၣ် အသၣ်ဒိၣ်မး, ထံမိၢ်န့ၣ် ဒဲးအီၣ်ဝံၤလီၤ ဟံၣ်ခိၣ်ဒီမုၢ်န့ၣ်, အသၣ်အိၣ်ယၤ, မ့ၢ်ဧါ ဒီပုၢ်ဝဲၢ်နကွၢ်သၣ်ဂ့ၤမးနီၤ, လၢမၤအိၣ်ခံမးသၣ်ဖးဂ့ၤ, သၣ်ဒီပုၢ်ဝဲၢ် အထီၣ်တၢ်သ့ဘၣ်အခံတနံၣ်တမံၤဒီးနီၤ, ခံလီၤ ဖဲဘုဒီး လဲၤဃုညၣ်တဂၤလဲၣ်, နီၢ်ခုမိၢ်လဲၤဃုအီၣ်ကယၤညၣ်တဂၤလဲၣ်, ဖးန့ၣ်ဝဲဝဲ, န့ၣ်သုဝဲညၣ်တစၢ်ဘၣ်, ဝံဘိန့ၣ်နီၤ သးထံနီၤ, မ့ၢ် နသးထံလူၢ်ခဲကျိန့ၣ် ဘၣ်တဂၤ လူၢ်ခီၣ်ဘ့ၣ်ဘၣ်, မ့ၢ်ဒၣ်ဘၣ် ယမ့ၢ်, မ့ၢ်နီၤ, ညီမ့ၢ်ဟဲလၢယအိၣ်ယတီၢ်သံလၢပျီလီၤယဲ ကွၢ်လၢဘိးဘၣ်သၣ်လၢမၤအိၣ်ခံန့ၣ် လဲၤလဲၤ ဖးဒိၣ်န့ၣ်, မ့ၢ်မၤနီၣ်ကဲဒံးဘၣ်ဒီးကဲကမဲာ်နီၤ, အမၤလၢထးဂဲၤနီၤကီးနီၤ, တၢ်ဒီးဒိယဲၢ်တဝဲ, တၢ်အိၣ်အါမး, တၢ်အိၣ်အါနီၢ်ကီၢ်ကၢ်လီၤ, တၢ်ရၣ်သ့နီၤ, ဒီပုၢ်ဒီဝဲၢ်နီၤ, ဘိးဘၣ် တၢ်အံၤ, ထံလူၤဒီပုၢ်ဒီဝဲၢ် ထံလူၤသၣ်လံက့ဒီပုၢ်ဒီဝဲၢ်, ထံလူၤမုၢ်ဒီး ကဲအီၤတဘူၣ်တဘၣ်ပာ်အီၤသၣ်နီၤ, ထံလူၤမုၢ်န့ၣ်, ထီၣ်ဖိလီၤဘဲအီၣ်ဆၣ်လံက့ ခါခါဒီး, လီၤသံကျါလီၤ, ကဲဒီပုၢ်ဒီဝဲၢ် ပကက့ၤအီၣ်ဆိဘိးဘၣ်သၣ်ထံနီၤ, ဖဲတၢ်တလိၣ်ဒီး အကဲတၢ်သီၣ်တၢ်သဲအါကဲမး, မ့ၢ်, မ့ၢ်, မိၢ်ဘုထီၣ်အါမး, က့ၤအီၣ်ဆိတပျၢ်ဖိနီၤ ဒီပုၢ်ဝဲၢ်နီၤ, မ့ၢ်, ပကလဲၤက့ၤအီၣ်ဒီးလၢခဲကိးမုၢ်, မ့ၢ်, ကဲ ဒီပုၢ်ဒီဝဲၢ်နီၤ အဝဲတမုၢ်န့ၣ် တၢ်တမုၢ်န့ၣ်နီၤ အဝဲ, ဝါလီၤလၢဖီလာ် တၢ်တမုၢ်အထူၣ်ဖုၣ်ကဲပှၢ်ပဖိတၢ်ဟဲဒဲးအီၣ်ဝဲချ့မး, အသၣ်လိၤလိၤဒီပုၢ်ဒီဝဲၢ်, အသၣ်ဂီၢ်ဒိၣ်မး, အသၣ်ဒိၣ်မး ကဲအသၣ်ဘီၣ်ပဲာ်လဲၤဒံးလီၤ ချံမးတထီၣ်ဒံးဘၣ်နီၤ ခုမိၢ်နီၤ, ပသၣ်ပဲာ်ပဲာ်န့ၣ်ကွၢ်ကွၢ်ဒီပုၢ်ဝဲၢ် ဒိၣ်ဆံးဒီးဝဲခါဆံးဘၣ်နီၤ ခုမိၢ်နီၤ, ကဲ, တၢ်ဝဲမုၢ်ဒီးတၢ်မုၢ်လီၤမး ဒီပုၢ်ဝဲၢ် အသၣ်တအါဒံးဘၣ်နီၤ အကဲပီၢ်စးထီၣ်သၣ်ခါနီၤ ခုမိၢ်နီၤ, အချံမးတထီၣ်ဒံးဘၣ်, အသၣ်န့ၣ် ဖးဒိၣ်ကံၣ်အချံမးထီၣ်ဒံးဘၣ်, အချံထီၣ်ဒံးဘၣ် ဒီပုၢ်ဝဲၢ်, မ့ၢ်, အကဲအသၣ်ဒိၣ်ဘိးဘၣ်တမုၢ်, မ့ၢ်, လၢဝဲမုၢ်န့ၣ်အသၣ်ဆံး, မ့ၢ်, ဝဲသၣ်တပဲပဲနီၤ ခုမိၢ်နီၤ ဂ့ၤမး, မ့ၢ်, ကိညါဟီၣ်ခုပၢ်, ပှၤကိညါဒီးကိညါထီၣ်က့မုၢ်, ကိညါဟီၣ်လံ, ပှၤလဲၤဃၢက့ၤတၢ်ဒုးန့ၢ်ဒီးဒွဲၣ်သးခုတ့ဒီး, ဒီးဒူၣ်ဘၣ်န့ၢ်စဲးလဲၣ်, လၢယဂီၢ်န့ၣ် အကဲနဃၢက့ၤယၤမ့ၢ်န့ၢ်မီမီန့ၣ် နကဲမုၢ်နီၢ်လံမး နသံကျးလံ, နတဲလဲၤဒ်နီၢ်မိၢ်နီၤ, နီၢ်မိၢ်အဟးဝဲတၢ်တသ့ယါ, နီၢ်ပၢ်ဝဲဂၤတၢ်လဲၤလဲၤလဲၤတဲ, သံကျး, ပဲပဲဖးဒိၣ်နီၤ, တၢ်လဲၤလဲၤနီၤ ခုမိၢ်နီၤ, မ့ၢ်, ကွၢ်လၢဝဲ တၢ်လၢတၢ်ဖီခိၣ်နီၤ လၢတၢ်ကတိၤတၢ်ကတိၤ လၢတၢ်ဖီခိၣ်ဒီပုၢ်ဝဲၢ်, တၢ်ဂ့ၤမးဒီး ကဲ ဒီပုၢ်ဝဲၢ် ပကက့ၤအီၣ်ဆိဒီးတပျၢ်နီၤ, ဝံၤလီၤမး ပက့ၤသ့အီၣ်ဘၣ်တကိးနီၤ, ဆိကမိၣ်တကဝံၤလီၤယၤ ဆိကမိၣ်, ဝံၤလီၤတံၢ်ကျါ, ကဲ နီၢ်ခုမိၢ်န့ၣ် ညၣ်လံစးနာ်က့ၤသ့ၣ်ဒီး ပကဖီဃုက့ၤဒီးညၣ်လူၢ်ခံဘိမး လၢပန့ၢ်အီၣ်ပာ်, အဝဲဒၣ် န့ၢ်အီၣ်ဘျုးသီလံမး ဒီပုၢ်ဝဲၢ်, ဝၤပၢ်ကဘျံးဝံၤလံ ကဲ ပကဖီဃုက့ၤဒီးကဖံးသၣ်နီၤ ခုမိၢ်နီၤ ဝံၤဝံၤလီၤနီၤ, ကဲ ဒီပုၢ်ဝဲၢ် ပတတဲအါလၢၤဘၣ် ပကဒဲးဆိဘိးဘၣ်သၣ်တပျၢ်ဝံၤလီၤဒီး ပက့ၤသ့အီၣ်ဘၣ်တကိးတၢ်နီၤ, ကဲ ဒီပုၢ်ဝဲၢ်နီၤ ပလဲၤဒဲးအီၣ်ဘိးဘၣ်သၣ်ဝံၤလံနီၤ, ဘိးဘၣ်သၣ်ဒီးပန့ၢ်ပှဲၤကပၤနီၤ, ဘိးဘၣ်သၣ်ခံခိၣ်နီၤ ဒီပုၢ်ဝဲၢ်, ကွၢ်လံတခိၣ်အံၤ အသၣ်ပှၢ်အံၤခရ့နီၤ, မ့ၢ်မ့ၢ်န့ၣ် ပှၢ်အံၤခရ့နီၤ, လံတခိၣ်အံၤသၣ်ဘီၣ်ပဲာ်လဲၣ်လီၤနီၤ, ဒိၣ်ဆံးဖးဒိၣ်ညါနီၤ ခုမိၢ်နီၤ, ကဲ ဒီပုၢ်ဝဲၢ် ပတတဲအါလၢၤဘၣ် ပကပၢဝံၤဆိပညၣ်အံၤနီၤ, ပညၣ်အံၤ ပကပၢဝံၤအံၤဝံၤမး ပသ့အီၣ်ဘၣ်တကိးနီၤ ခုမိၢ်နီၤ, ပကသ့ဝံၤဘိးဘၣ်သူဘိးဘၣ်သၣ်, လီၤဆိကမိၣ်ကဝံၤအီၤန့ၣ် ညၣ်အုၣ်ထံတဝဲမး တဲန့ၣ်ညါ, ကဲ ပတတဲအါလၢၤဘၣ် ပကပၢဝံၤဆိပညၣ်အံၤဝံၤလီၤ ပသ့အီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ပချုးပဲဘၣ်အံၤ ကွၢ်ဘၣ်တကိး ဒီပုၢ်ဝဲၢ် နီၢ်ခုမိၢ်နီၢ်ညါတၢ်န့ၣ်ညါနီၤ အဝဲဒၣ်ဝံၤမး ပကပဲအံၤနီၤ, ကွၢ်ကွၢ် ဒီပုၢ်ဝဲၢ် ညၣ်ဒုးတဘျုးဘိယဲ, မ့ၢ်ဒွးလၢဘိဒုးတဘျုးဘိ ဒီပုၢ်ဝဲၢ် ဒီးဖိပျံၤဖိပြီဒုး, နီၢ်ခုမိၢ်ကနၣ်လီၤ ထံဆါလီၤ ပကဖီန့ၣ် ညၣ်လူၢ်ခံဘိနီၤ ဒီပုၢ်ဝဲၢ်, ညၣ်လူၢ်ခံဘိဒီး ပကဖီဃုမး မၤတကဖံးသၣ်နီၤ ခုမိၢ်နီၤ, ထံဆါလီၤယၤပျဲၢ်, ကဲ ဒီပုၢ်ဝဲၢ် ပကပဲဆိအံၤဒ်နီၤ, ကွၢ်ကွၢ် ဒီပုၢ်ဝဲၢ်မး နီၢ်ခုမိၢ်န့ၣ် ပဘိဘိ ညၣ်လံၣ်ဒုးတဘိခံဘိ သၢဘိ လွံၢ်ဘိ ယဲၢ်ဘိ ဃုဘိ နွံဘိ ဃိးဘိ, အိၣ်ခွံဘိ, အီ မ့ၢ် ညၣ်လံၣ်ခွံဘိ, ကဲ ဒီပုၢ်ဝဲၢ် ကပဲဆိအံၤဒ်နီၤ, ဝံၤလီၤမး ပတဲအီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ပသ့ဃၢၤညၣ်ဝံၤလံနီၤ, အဝဲဒုး ညၣ်လူၢ်ခံဘိဒီး ပန့ၢ်ပာ်လၢဖဲအိၣ်ခီလံမး, လၢလီၤအီၣ်တၢ်န့ၣ်, လၢပလီၤအီၣ်တၢ်န့ၣ်, လၢညၣ်လံၣ်ညၣ်ဖျိညၣ်ဖိပျံၤနီၤ, ပကဝံၤအီၣ်ဆိလၢညၣ်အုၣ်ထံနီၤ ဒီပုၢ်ဝဲၢ်နီၤ, ပကဝံၤအီၣ်ဆိညၣ်အုၣ်ထံကဲးနီၤ ခုမိၢ်နီၤ, ဝံၤဟီၣ်လၢဖဲလီၤနီၤ, ထံလီၤ ယကဝံၤဟီၣ်ထံဖဲဘၣ်လီၤမး, ဘၣ်ဒီးအကဲပှဲၤကွံာ်အဃံလီၤ ဒ်ကဝံၤဟီၣ်ကနၣ်ကပၤလၢဝဲဖျၢၣ်လၢမၤလီၤဒီးညၣ်ဖိပျံၤမး, မ့ၢ်မၤလီၤဃုပျၢ်ကီၢ်ကီၢ်ဘျီဒီး ညၣ်ဖိပျံၤလီၤန့ၣ် မၤဘၣ်ဝဲလဲၣ်, မၤဘၣ်ဘၣ် ဘၣ်လံနီၤ, ညၣ်ဖိပျံၤလီၤန့ၣ် မၤလီၤဃုပျၢ်ကီၢ်ကီၢ်ဘျီ ညၣ်ဖိပျံၤလီၤန့ၣ် အလီၤဘျဲးက့ၤဒီး, ဘျီကဲဝဲဒီးညၣ်ဃံန့ၣ်, ကဟံးအီၣ်နီၢ်မိၢ်ညၣ်အုၣ်, အံၤဒီပုၢ်ဝဲၢ်နီၤ, မၤဒီးမ့ၢ်ပှၤပာ်အုၣ်အီၣ်ညၣ်အုၣ်ဝံၣ်ဧါ, ယကလဲၤဃုအီၣ်ဂ့ၤမ့ၢ်ပှၤညၣ်အုၣ်, ယကလဲၤဃုအီၣ်ဂ့ၤမ့ၢ်ပှၤညၣ် ဘျီကမၤပာ်အုၣ်အီၣ်, ညၣ်ဂီၤမဲာ်ဒီးဘိနီၤ, ညၣ်ဂီၤမဲာ်နီၤ, ညၣ်ဂီၤမဲာ်ဒီးဘိလီၤနၢမူမး, ဝံၣ်မးမ့ၢ်ပှၤမၤအီၣ်ဂၤညၣ်ထံ, ဝံၣ်လီၤတ့ကျးလီၤ, ဒီးညၣ်လူၢ်ဒီးညၣ်လံၣ်ဘျဲး, မၤမူသံသိးအခုဘၣ်, မၤမူသံသိးဒဲးအီၣ်ခဲကိးဒဲးခီၣ်ထံးဒီဒူၣ်, နတဒဲးအီၣ်ဘၣ်ဆီဟဲကၠီးဝဲဒၣ်, ဆီကၠီးဝဲဒၣ်, ဆီကၠီးဝဲဒၣ်ဒီး ကဲ ဒီပုၢ်ဝဲၢ်နီၤ ပကဒီလီၤပညၣ်ဖိဟီနီၤ, တဒဲးအီၣ်ဘၣ် အဝဲဒၣ်ဆီဟဲကၠီးဝဲလၢာ်ဒီး, ဆီကျးဝဲဟဲအီၣ်လၢမိၢ်ဂံၢ်သၣ်, နကအိၣ်လၢဟံၣ်နာ်က့သ့ၣ်တပျံၤတၢ်ဟဲဆီလိာ်, နီၢ်ဃုမးနီၤ, ဒီလီၤ တဲတဂ့ၤ, သၢလၢပညၣ်ဖိနီၤ ဒီပုၢ်ဝဲၢ်နီၤ, ညၣ်ဖိဒီး အဝဲအသီအါထီၣ်လံနီၤ ဒီပုၢ်ဝဲၢ်, အသီအါထီၣ်ဘျီညၣ်ဖျါတဂီၤလၢၤဘၣ်ခုမိၢ်နီၤ, နာ်က့အဝံၤနီၤ, တၢ်မ့ၢ်ဒ်အဝံၤလီၤဆံးက့, ဝံၤလီၤဆံး, အညၣ်ဆၢလီၤဆံးမး, အညၣ်ဆၢလီၤဆံးမး ယန့ၣ်, အကဲညၣ်ဆၢလီၤဆံးမး ဒီပုၢ်ဝဲၢ်, မ့မ့ၢ်လၢ အဝံၤဒီးအဝံၤဒဲး, ဃိနီၢ်ဃုပှၤတၢ်သ့ဒီး န့ၣ်ကမီန့ၣ်ဃးဃ့လံထံဆါလီၤ, ဘၣ်စံးဘျုးနၤအဒိလံ, နီၢ်ဃုမိၢ်ထံဆါလီၤ ဒီပုၢ်ဝဲၢ်, လဲၤဃုဒၣ်ဒီးမိၢ်ခံဂၤန့ၣ် နညါလံခွံပူၤ နီၢ်မိၢ်လဲၤလူၤတၢ်ဖိထံ လဲၤထီၣ်ဖိဆိက့ၤအီၤ, တၢ်ပဒါလဲၤထီၣ်ဟးလၢ ပနွဲၣ်ပူၤဟးက့ၤလီၤဖိဆိက့ၤ, အလဲၤထီၣ်လၢပနွဲၣ်ပူၤနီၤ, အလဲၤထီၣ်ဃုန့ၢ်ခူအမနုၤလဲၣ်, အန့ၢ်ဝဲဒၣ်, န့ၢ်ဝဲဒၣ်ဒံးဘၣ် အဖိမၢလီၤဝဲဒၣ်, ဘၣ်မၢလီၤန့ၢ်ပာ်ဝဲနီၤ, ညီဘၣ်မၤန့ၢ်အီၤဒံးမ့ၢ်ဧါ, ဘၣ်မၢလီၤပာ်ဝဲ, ဒီပုၢ်ဝဲၢ် တၢ်ဟံးခီၣ်ထံးတၢ်စီသဲးဒိကဲနီၤ ခံက့ကဟးတကဲယၤဒံး, နာ်က့ဒီးကိညါထီၣ်လံ ဘၣ်အိၣ်ဘှံးအိၣ်သါဒီးနီၢ်နံၤခံနံၤကဘၣ်, အိၣ်ဘှံးဘျဲလံကဲ, အိၣ်ဘျးမူနီၢ်မး, ဖဲအကွၢ်နံၤကလဲၤကဝဲနၤလၢဘၢခး, လီၤဘၣ်, ပကလဲၤဒိးလၢဂုၢ်ထံအီၤ, ပမုၢ်ဂၤတဲဝဲဒၣ်လၢဂုၢ်ထံန့ၣ်, ဒီပုၢ်ဝဲၢ်မုၢ်သးထံၣ်လၢပလဲၤ, အဂုၢ်ထံ, ညၣ်အုၣ်ထံနၢမူလံ ဒီပုၢ်ဝဲၢ် ပကလဲၤဒိးအီၣ်ဂုာ်ဒီပုၢ်ဝဲၢ်လၢဂုၢ်ထံဒီးကးမး, မုၢ်ဂၤတဲဒီပုၢ်ဝဲၢ်မုၢ်သးထံၣ်လၢပကးအီၤမး, ယကွၢ်န့ၣ်မုာ်က့လီၤမး, ဃုအီၣ်မုာ်က့ဒဲးလဲၣ်နီၤ, နီၢ်ဃုမးနီၤ, အံၤနီၤဒီပုၢ်ဝဲၢ်, ညၣ်ဖိ, မၤလီၤဃုန့ၣ် ညၣ်လံကျါနီၤ ခုမိၢ်နီၤ. မၤဒီဘိလီၤ ညၣ်လံလီၤန့ၣ်ခုဘၣ်. အဘၣ်မၤဒီဘိဝဲနီၤ ဆံး. အဂီၢ်ပြံဒီး. အံၤ ဒီပုၢ်ဝဲၢ်လါခံတီဒီးသီခံတီဒီးလံ မုၢ်ဟါလီၤမ့ၢ်လဲၤကွၢ်အီၣ်ဘၣ်နီၤ ခုမိၢ်နီၤ. လါခံကနကွၢ်အီၣ်ဘၣ်. ညၣ်န့ၣ်မ့ၢ်ဧါ. မ့မ့ၢ်လၢ လါမ့ၢ်ကပီၤန့ၣ် နကွၢ်အီၣ်တဘၣ်ယဲဘၣ်ဆှးပှၤ. မ့ၢ်. ဒီပုၢ်ဝဲၢ်ညၣ်ဖိမ့ၢ်နီၤ တနံၤညါ ညၣ်ဖိပြံလီၤ ပကဝံၤအီၣ်ဒီးညၣ်အုၣ်ထံနီၤ. မ့ၢ်. ညၣ်ဖိပြံနီၤ ဒီပုၢ်ဝဲၢ် တသ့ဃၢဝံၤ. မ့ၢ်. ညၣ်စဲးဖိနီၤ ခုမိၢ်နီၤ. ညၣ်ဖိပြံမ့ၢ်ဖျါအီၣ်ဒံးန့ၣ်ဒံးခုဘၣ် ဒွးလၢက့ၤဃုအီၣ် လၢထံကျိပူၤန့ၣ် ညၣ်ဘျီဘျီန့ၣ်တၢ်နီတမံၤဝဲလဲၣ် န့ၣ်ညၣ်လံဖျိခံဘိလဲၣ်. ထံကျိပူၤလၢကျိးယၤ. တၢ်ဖးပဲသ့အီၣ်ထံတသ့လီၤဂာ်နၤဒီး. နီၢ်မိၢ်တဲဒၣ် မ့မ့ၢ်ဘၣ်နီၢ်ခုဘၣ်မ့ၢ်ဟဲဒုးတဲ အီၣ်ဘၣ်. နီၢ်မိၢ်ဒုးဃုသ့က့ဘၣ်. ကဲဖဲညၣ်အုၣ်ထံဒုးမံၤယၤတၢ်. မံၤလဲၣ်. မံၤလဲၣ်ခုဘၣ်. ဒီပုၢ်ဝဲၢ်နီၤ. ညၣ်လီၤကရဲၣ်. ကိၢ်ယၤ. ကိၢ်ဝဲသ့. ဘိလီၤန့ၢ်ထံအထံမး လီၤဖၢလီၤဒီးညၣ်ဖိပြံ. မ့ၢ်. ကိၢ်ဝဲ. ကိၢ်ဒီးလီၤ. တၢ်ယကွၢ်န့ၣ် နကသံၣ်ပံၤကထံၣ်ကလၢာ်ဝဲယၤ. ကဲ ဒီပုၢ်ဝဲၢ်နီၤ ပကဘိလီၤန့ၢ်ဖဲအထံနီၤ. ပမ့ၢ်ဘၣ်ယန့ၢ်ဘၣ်ဒီး ညၣ်ဖိပြံလီၤဘျဲး, ဘျီဒီးကဲ ညၣ်ဃံလီၤလီၤဘျဲးဘျီအီၣ်သ့လၢၤဘၣ်မး. မ့ၢ်. ညၣ်ဖိပြံပမၤအီၣ်လၢညၣ်အုၣ်ထံကျါမး, တနံၤညါညၣ်အုၣ်ထံနၢၤနၢၤလီၤ. ဒီးပကမၤလီၤဒီးမိၢ်ဂံၢ်သၣ်မး, မိၢ်ဂံၢ်သၣ်ပကမၤလီၤတၢ်လၢခံသ့ကဲလီၤ. မ့ၢ်. ပကကုၢ်ဘဲး ပကချီဘဲးနီၤ. မ့ၢ်. ပကဒဲးန့ၢ်ဒံးမး ဘၣ်ဒဲးန့ၢ်ဒံး. ကုၢ်ဘဲးနၢမူနီၤ. ဒီးခီၣ်ထံးဒီဒူၣ်ဝဲ, ဖဲလီၤညၣ်ဖိပြံလံနီၤ ကမၤလီၤကယီတစဲးနီၤ ဒ်သိးနတဲန့ၣ်. ကယီန့ၣ်နၢမူမးနီၤ. ပဝဲပကမၤလီၤကယီတစဲးဖိနီၤ. ဘၣ်နီၤ ဃုမးနီၤ. ဘၣ်ကဘၣ်. ဃုဝံၤလီၤဒီပုၢ်ဝဲၢ်. နၢမူတၢ်ဒုးဒီပုၢ်ဝဲၢ်. ပကမၤလီၤမိၢ်ဂံၢ်သၣ်ခဲကိးမးနီၤ ဒီပုၢ်ဝဲၢ်နီၤ. မ့ၢ်. ပကမၤလီၤမိၢ်ဂံၢ်သံသိး ပကတုၤဘဲး ပကချီဘဲးနီၤ ဃုမးနီၤ. မ့ၢ်. ညၣ်ဖိပြံဒီးမံချ့လီၤ ဒီပုၢ်ဝဲၢ်. မံချ့. ဖဲလီၤတၢ်ဖီၣ်ဆဲးစဲးနီၤ. မ့ၢ်. ဖဲလီၤပျၢ်ဃီကီလီၤဝဲ. လိၣ်အံသၣ်ဝဲလဲၣ်နီၤ ညၣ်အုၣ်ဒီး. လိၣ်ဘၣ်ကဘၣ်. ဘၣ်ဒီး. လိၣ်ဘၣ်. ထံဆး ဒီပုၢ်ဝဲၢ်. ဝဲနီၢ်ကၠီပဲနၤ, ကွဲးနၤလဲၤပဲတခွဲးမ့ၢ်. ကွဲးယၤလဲၤပဲ. အန့ၣ်ဘိးဘိးန့ၣ်. ဒီးပကျၢၤ. ဟဲက့ၤတဲအသီလံ. အံၤဒီပုၢ်ဝဲၢ်နီၤ, ညၣ်အုၣ်ထံဝံၤလံနီၤ. လံဒီပုၢ်ဝဲၢ်. ဝံၤဝံၤလီၤ ဒီပုၢ်ဝဲၢ် နၢမူတပှၢ်. အမံလၢညၣ်ဖိပြံခုဘၣ်. မံ. ညၣ်ဖိပြံတၢ်တဖၢလီၤထံချီခိၣ်ဒီးမံလံ. ကဲ ဒီပုၢ်ဝဲၢ် ပကဆူလီၤမိၢ်ဂံၢ်သူမိၢ်ဂံၢ်သၣ်, အမ့ၢ်ကန့ၣ်ဟီန့ၣ် ပကကၠီထီၣ်ဆိလၢပဘိးဘၣ်သၣ်ယၤ, အကဲပတဆူဘၣ်မိၢ်ဂံၢ်သၣ်ဒံးဒီး, ကဲ, ကဲယၤ, ချီဆိဆီဒံၣ်သ့ၣ်ကဲ, ချီဆိဆီဒံၣ်ဟီ, အီၣ်ဒီးဆီဒံၣ်နီၤ ဒီပုၢ်ဝဲၢ် ပကချီဆိဆီဒံၣ်န့ၣ်နီၤ, ကဲ ဒီပုၢ်ဝဲၢ်နီၤ ပကလဲၤသိးအီၣ်ဒီးဆီဒံၣ်နီၤ တနံၤညါ, အဝဲဒၣ်ပမၤဒီးဆီဒံၣ်နွံဖျၢၣ် ဆိကမိၣ်ဒီးကဝံၤလီၤမး နီၢ်ဃုမိၢ်နီၤ, နီၢ်ဃုမိၢ်လွံၢ်ဖျၢၣ်ယၤသၢဖျၢၣ်မး, နီၢ်ဃုမိၢ်ဘၣ်လၢဃုကညါမး နီၢ်ဃုမိၢ်ဘၣ်အီၣ်ဝဲအါတစဲး ပဒဲးအီၣ်မိၢ်ဂံၢ်သၣ်ဒံးဘၣ်ဒီပုၢ်ဝဲၢ်နီၤ, ပကဆူလီၤမိၢ်ဂံၢ်သၣ်ဟီနီၤ ဒီပုၢ်ဝဲၢ်နီၤ, မိၢ်ဂံၢ်သူမိၢ်ဂံၢ်သၣ် ပတသူပတတၢ်နီၢ်ဃုမိၢ်နီၤ, မၤလၢဃုပျၢ်ဃီကီလီၤနီၤ, မၤယၤကမၤ, ဒီပုၢ်ဝဲၢ် မိၢ်ဂံၢ်သၣ်ဒ်န့ၣ်, ယမုၢ်အသးအံၤဆၢတိၢ်ထူ, ဆၢတိၢ်ထူဒီး မ့ၢ်ပၢ်ဒီးတၢ်အီၣ်ဝံၣ်ဖျါအီၣ်ဒီးလီၤ, နာ်က့တၢ်အီၣ်ဝံၣ်ညၣ်လံခွံဘိဒီး ညၣ်လူခံဘိဒီးဃးဃ့လံနီၤ ဃုမိၢ်နီၤ, ဝံၤလံနီၤ, ဝံၤလံ ဒီပုၢ်ဝဲၢ် ပမၤလီၤမိၢ်ဂံၢ်သၣ်လီၤဒီး ပမၤလီၤဃုပသၢသၣ်ပျၢ်ဃီလီၤတနံၤညါ, ပကဆူပျဲးဃုလီၤနီၤ ဃုမိၢ်နီၤ, မ့ၢ် မ့မ့ၢ်လၢအကဲပသၢဝါဟီဒီး ပကဆူပျဲးခဲကိး, မ့ၢ် ဘၣ်တကိးနီၤ ဒီပုၢ်ဝဲၢ်, ဆီဒံၣ်မံဘျီဒီးပကသိးလီၤလီၤနီၤ, မ့ၢ် ဆီဒံၣ်ဒီးမၤဒီးသိဒီး အဝဲဒၣ်ပသၢသးလီၤမး, မုၢ်ဂၤမၤလိဝဲန့ၣ်လီၤ, ဝံၤလံ, ဝံၤလံ, ဝံၤလီၤတံၢ်ကျါဝဲန့ၣ် ဘျီဒီးပကဘံၣ်အီၣ်ဒီးကဖံသၣ်ထံ, မ့ၢ် တၢ်ဃိၣ်ထံမး, မ့ၢ် ကကန့ၣ်မး, ဘၣ်ညၣ်ဖိတစဲးဖိ ဘျီဒီးဘိးဘၣ်သၣ်ခုသွံနီၤ, မ့ၢ် ဝံၤဝံၤလီၤယၤလဲၣ်, ညၣ်ညၣ်တအါဘၣ် နီၢ်ဃုမိၢ် ညၣ်ညၣ်အါဘၣ် ဒီပုၢ်ဝဲၢ် တနံၤညါန့ၣ် ညၣ်အါဘၣ်သ့ၣ်သးမး နီၢ်ဃုမိၢ်လၢဃုဝံၤ ထံကိၢ်ဘျးဝဲဒံးဘၣ်, မ့ၢ်ဟးဃုအီၣ်ဒံးသ့ၣ်တၢ်လၢအကဝ့ၤထီၣ်မး, ထံကိၢ်ဝ့ၤမ့ၢ်ဟးတၢ်ယၤ, နီၢ်သၣ်ခါထံကိၢ်ဝ့ၤဆူၣ်ဒီး, ထံကိၢ်ဝ့ၤဘၣ်ဆူၣ်လံ, ထံကိၢ်ဝ့ၤဘၣ်ဆူၣ်ကဘျီလီၤဃာ်ဒ်သိး အဝဲ မ့မ့ၢ်တၢ်မံၤမံၤ မ့ၢ်ယိၤတဲဝဲအဆံလံမး မ့မ့ၢ်လၢပှၤကညီတဲဝဲညီနုၢ်လံမ့ၢ်ဧါ, ညီနုၢ်ဘၣ်လိၣ်လၢၤဘၣ်ယၤ သိဝဲလၢနီၢ်ဆံးခါအါလံမး, သိဝဲအါလံကန့ၣ်ဘၣ်ဒီး အ့စဲလီၤမး, တၢ်မ့ၢ်ဒုးဟးဒုး နကွၢ်လၢထိၣ်ဒ့ၣ်ခံကါန့ၣ်ကဲလီၤ ဒ်သိးယမုၢ်ဂၤတဲဝဲန့ၣ်, ယဆိကမိၣ်ဒုးအမ့ၢ်ကဲလီၤ, တၢ်မ့ၢ်ထိၣ်ဒ့ၣ်ခံကါနီၢ်ကီၢ်ကထံၣ်ဘၣ်ယဲဘၣ်ဒီး, မ့မ့ၢ်လၢဆွံၣ်ခံကါဒီးထံၣ်ဘၣ်မး မ့မ့ၢ်လၢထိၣ်ဒ့ၣ်ခံကါထံၣ်ဘၣ်နီတဘျီဘၣ် ဘၣ်လံကါ, ဘၣ်လီၤ, အဒ်လါလံ ဒီပုၢ်ဝဲၢ်, ဆိကမိၣ်တဆံလီၤ မ့ၢ်ဂ့ၤ သိမ့ၢ်ဂ့ၤတၢ်ဝံၤဒီး ဘၣ်ဂီၢ်ကဲလီၤနီၤ ဆိကမိၣ်နီၤ, ဘၣ်ဂီၢ်ကဲဘၣ်. ဒီးဃ့သၣ်တဖီဆၢလီၤနီၤ, မ့ၢ် လၢယကထံၣ်တၢ်သီၣ်တၢ်သဲးဒိၣ်တကဲနၤ ဒီပုၢ်ဝဲၢ်ဝံသးစူၤနီၤ, မ့ၢ် မၤဘၣ်ယဘၣ်ဒီးဆိကမိၣ်နီၤ, မ့ၢ် ပကဖီညၣ်လူဒီးညၣ်လံၣ်ဘျီဒီးကမၤလီၤဃုာ်ဒီးကဖံးသၣ်မး, ဖံးသၣ်ဖီညၣ်လူလဲၤတပှၢ်လီၤဒီပုၢ်ဝဲၢ်, ညၣ်လူညၣ်အိညၣ်ဂုၢ်လဲၤလီၤပကျါ, တၢ်န့ၣ် ထံမ့ၢ်စံးဒီးမး ပန့ၢ်အီၣ်ညၣ်အိညၣ်လံၣ်နီၤ, ညၣ်ဂုၢ်, ညၣ်ဂုၢ်ညၣ်အိ, ညၣ်ဂုၢ်ညၣ်အိလီၤတ့ကျး သုမဲာ်ကျိဒီးယူၤန့ၢ်အီၣ်ညၣ်လံၣ်ကျိၤကျိၤဘၣ်, န့ၢ်အီၣ်ယဲနီၤ ဃုမ့ၢ်တဲန့ၣ်, နၤယူၤဂ့ၤထံဂ့ၤထံမ့ၢ်မ့ၢ်နၤအိၣ်က့ၤ, အိၣ်စးမး သုမဲာ်ကျိ, ညၣ်ဖိဒီးဘၣ်တကပၤဖိဒီပုၢ်ဝဲၢ်, အါဒီးအါဘၣ်လၢပဂီၢ်ဒုးနီၤ တမ့ၢ်တအီၣ်သ့ အီၣ်နၤကၠိမး, အီၣ်နၤကၠိ, မ့ၢ်အီၣ်သ့, တၢ်န့ၣ်ညါအံၤနီၣ်ဘၣ်လံဒီပုၢ်ဝဲၢ်, ယကမၤဃုအဝဲဒၣ်မိၢ်ဂ့ၤအ့သၣ်ခဲလၢာ်ခဲဆ့လီၤ, ယတခွဲးန့ၢ်မူဖိ, ဟဲဂီၤယူကညီၤဒီး, ယကီၢ်ကၢ်လီၤမး, နီၣ်ဘၣ်လံနီၤ, ဘၣ်မၤဃုလီၤနီၤ ဃုမးနီၤ, မၤဃုဘၣ် ယဆိကမိၣ်သးမူကီး ယခွဲးန့ၢ်မူထီၣ် အဘၣ်ဒီးတလိၣ်နၢ်ဘၣ်, ခွဲးန့ၢ်မူဝဲခဲကဖိထီၣ်န့ၣ်မၤဘၣ်ဝဲလဲၣ်, ကဖိထီၣ်ကဖိထီၣ်ဒီးမၤဘၣ်ဘၣ်နီၤ ဃုမးနီၤ, န့ၣ် နီၣ်တၢ် နီၣ်တၢ်, တၢ်ဘံၣ်, နီၣ်တၢ်လီၤတဲ နီၣ်တၢ်ယဲ, တဲတၢ်ဘၣ်တဘိလၢၤဘၣ် ကိးလၢသးဘံလါ, ဆီဒ်ဒီးဘူးမံလံကါသၢ, ဘူးမံလံ, မံကျဲမံအိၣ်ကဲဆူၣ်ကဲ, ကဲဒီပုၢ်ဝဲၢ်နီၤအံၤ ပမၤလီၤဃုာ်ဒီးတၢ်နမူနသးလီၤ, တၢ်လၢဖီဆၢပၢလီၤလံမ့ၢ် ပၢလီၤလံ, ပၢလူလီၤသိလီၤနီၤ, မၤဃုာ်ပျၢ်ဃီဃီလီၤဒီပုၢ်ဝဲၢ်နီၤ, အကဲမ့ၢ်မၤကန့ၣ်ဘၣ်ဒီး, ဘၣ်ဒီးအကဲ, ဟံၣ်ခိၣ်ကညိးဟီၣ်မး, မ့ၢ်ညိးဟီၣ်လိာ်နၢ်ဒိၣ်ဒိၣ်ဘၣ်ဘၣ်ဒီး, လိာ်နၢ်ဘၣ်ဃုဘၣ်, ဟဲကီးဟးဃုာ်ဒီပုၢ်ဝဲၢ်တၢ်ကဲထီၣ်ထီၣ်ဘၣ်နီၤ, မ့ၢ်နီၢ်ခုမိၢ်တဂၤဟဲကိးဝဲကတိၤဒီးတဲပရဲၣ်နီၤ, တဲပရဲၣ်ဝဲ တဲပရဲၣ်ဟဲယကလီလံ, ကလီလၢ, ကဘၣ်ဝဲန့ၣ်, နီၢ်ခုမိၢ်ဒီးဘၣ်ဝဲန့ၣ်, တဲပရဲၣ်ဟဲယကလီ ပကညီဟဲယကလီလီၤယဲ, လၢမၤဘူးလၢဘူးဝဲလံ မ့ၢ်သ့ၣ်ညါဘၣ်န့ၣ်မး, ဘၣ်ကလီလီၤ ညီဘျီညါ တကလီဘၣ်ပ့ၢ်ဘၣ်, အဝဲဒၣ်ပမ့ၢ်သ့ၣ်ညါဘၣ်န့ၣ်မး, မ့ၢ်သ့ၣ်ညါဘၣ်န့ၣ် မ့ၢ်ဟဲနဘၣ်ကလီတဖဲ, လီၤလီၤဂ့ၤမး, နီၢ်ခုမိၢ်နီၤ, မ့ၢ်, ပှၤဟဲကးနတၢ်နကလီညီသံသိၣ်, ဒီး, အပတထံၣ်ဘၣ်နီတဘျီဒီး, ကးန့ၣ်အီၣ်မ့ၢ်ဂ့ၤကဲဒီး, လီၤအီၣ်ဂ့ၤမး ဒီပုၢ်ဝဲၢ်, နီၢ်ပာ်တၢ်ဒီးပ့ၢ်အီၤလံခုဘၣ်, မ့ၢ်ဧါ, တယံာ်ဘၣ်ဒီး ပကအီၣ်ဘၣ်ဒီးလီၤ, အီၣ်ဘၣ်ဒီးလီၤနီၤ, အကဲအသူၣ်လီၤလူၢ်ခ့ဒံးယၤ သ့ၣ်ညါလူၢ်ခ့ပာ်ယၤ ဘၣ်ယၤပာ်ဒံးသၣ်, လူၢ်ခ့တပာ်, ဘၣ်မၤအသူၣ်ဒီးလူၢ်ခ့, အထံနၢၤနၢၤယါန့ၣ်ပူၣ်ဘၣ်ဒီးခုဘၣ်, ယတဲနၤဖဲဒ်သိး အဝဲအတီၢ်ဝဲဒၣ်တကွဲးမ့ၢ်ယၤ, ဘျီကျဲန့ၣ် အိၣ်တခီဘ့ၣ်တဘ့ၣ်မ့ၢ်ယၤ, ခီဘ့ၣ်တဘ့ၣ်န့ၣ် ဖဲအထံကျိၤလီၤလီၤန့ၣ်, ထံကျိတဘိယကနီၤ, အဃၢၤလီၤန့ၣ် သူၣ်လူၢ်ခ့ဝးဝးန့ၣ်, ခီပၤပၤ ခီပၤပၤ, ပာ်ဖးဆံ ဘျီကဘၣ်ဒံးသၣ်, မီၢ်န့ၣ်လီၤမ့ၢ်ဝဲ, အီၣ်ဖးဘူၣ်ပာ် ဖးဘူၣ်ပာ်, ဘျီကဲတဲနၤဖဲအထံကျိတဘိန့ၣ်နီၤ တမ့ၢ်လီၤတီၤတံၢ်ဘၣ်န့ၣ် သူၣ်လူၢ်ခ့ခီပၤပၤန့ၣ် လူၢ်ခ့န့ၣ်ကျီတအီၣ်ဘၣ်န့ၣ်, မ့ၢ်, ကဲဒီပုၢ်ဝဲၢ်နီၤ ပဆီဒံမံလံနီၤ, ဒံမံလံ ဒီပုၢ်ဝဲၢ်, ဒံမံလံ ပကဝ့ၤထီၣ်ပညၣ်ဖိဃီနီၤ, မ့ၢ်, တ့ကျးလီၤဒီပုၢ်ဝဲၢ်, အီၣ်ဘၣ်ချ့လီၤဒီပုၢ်ဝဲၢ်, နီၢ်ခုမိၢ်ဟဲက့ၤတၢ်ဒီးတဆိယ့ၢ်ဘၣ်မး, ပလဲၤတၢ်တဆိယ့ၢ်က့ၤဘၣ်, နီၢ်ခုမိၢ်လဲၤတၢ်တဆိယ့ၢ်ဘၣ်လီၤ ဟဲက့ၤတဆိယ့ၢ်ဘၣ်မး ဒီပုၢ်ဝဲၢ်နီၤ, နီၢ်ခုမိၢ်လဲၤမုၢ်ဂီၤ 10 တနၣ်ရံၣ်ညါဒီး မံတဘျဲးဘၣ်, အကဲနီၢ်ခုမိၢ် ဒီးတဲတၢ်ဂီၤမူမဟါဒီး အဝံၤချ့ဒီပုၢ်ဝဲၢ်, အဝဲမၤလီၤတန့ၢ်ဘၣ်မဟါ, မၤလီၤတပျၢ်ပျၢ်ဒီး တန့ၢ်ခံပျၢ်ပျၢ်ဒီး တန့ၢ်သၢပျၢ်ပျၢ် တန့ၢ်လွံၢ်ပျၢ်ပျၢ်, စီၤဒီဒီနၣ်ရံၣ်ညါဒီး ဖဲမဟါ, ဘျီအဝဲယံာ်မး, အဝဲယံာ်ကလၢာ်, ကဲ ဒီပုၢ်ဝဲၢ်နီၤ, ညၣ်ဖိနၢမူဟဲလံ ကဘိးထံလီၤနီၤ ခုမိၢ်နီၤ, ကဲဒီပုၢ်ဝဲၢ် ကဘိးထံလီၤနီၤ ကမၤလီၤဆိဖံးတၢ်စဲး, ဖဲန့ၣ်ယဘၣ်မၤလီၤဖံးတၢ်န့ၣ်, ကဖံးတၢ်ဒီဒူၣ်ဒီပုၢ်ဝဲၢ်, ထံခိၣ်တၢ်ဝံၣ်တပှၢ်, ဝံၣ်မး, ကဖံးခံခိၣ် ကဖံးခါ, အဝဲဒၣ်အတၢ်ဒိၣ်ခိၣ်ဆံးခိၣ်, အတၢ်ဝံၣ်ခံခိၣ်လၢာ်လီၤ, အတၢ်ဝံၣ်မီၢ်သီသီလီၤ, မီၢ်သီသီလီၤ, ဆံဆဲး ဆံဆဲး, ဆံဆဲး ဆံဆဲး, နီၢ်လီၤနဘီပာ်ထီၣ်ဂီၤဂီၤ, နီၢ်ခုမိၢ်နီၤ, ဖျၢၣ်ဒီးလီၤခုမိၢ်နီၤ, ဘိးတထံလီၤ, ဖဲလီၤဒီးကယိကယီဝံၤလံနီၤ, မၤဒီးဘျၢၣ်ဒီးနီၤ ခုမိၢ်နီၤ, ဘျီပကဃ့ၢ်သံးအထံစဲး, မၤထံလၢပ့ၢ်ပ့ၢ်လီၤ, ဒီပုၢ်ဝဲၢ်, အီၣ်ဘၣ်တကိးနီၤ အီၣ်ဘၣ်တကိးလၢညၣ်လံၣ်ဒီးကဖံးသၣ်, ညၣ်လံၣ်က့ညၣ်လူၢ်က့မး အီၣ်ဘၣ်တကိးဒီပုၢ်ဝဲၢ်, ဘၣ်လံနီၤ ခုမိၢ်နီၤ, ဒီပုၢ်ဝဲၢ် ပကဃ့ၢ်သံးအထံတကဲး ပကမၤထံလၢပ့ၢ်ပ့ၢ်လီၤဝံၤဝံၤလီၤ, မ့ၢ်ပကအဲၣ်ဆိဆီဒံၣ်ဘ့ၣ်ထံနီၤ, ဆီဒံၣ်ဘ့ၣ်ထံ ဝံၤလီၤမး သိးအီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ အဲၣ်လီၤဆီဒံၣ်ဘ့ၣ်ဝံၤလံနီၤ မၤအါထီၣ်ကဒီးခံဖျၢၣ်နီၤ မုၢ်ကီးတအါဝဲဒီး, နွံဖျၢၣ်ဘၣ်ဒီးတအါဘၣ် အကဲဒ်သိးယချီမုၢ်ကီးတမံၤဒီး ဒီပုၢ်ဝဲၢ်, ယချီဒၣ်မဲာ်ညါဝီမံၤဘၣ်, လီၤယမၤမံၤဟဲဒီးကဲဒီး, မံတဒိၣ်ဘၣ်ဒီး မံတဒိၣ်ဘၣ်မး အဝံနီၤ အဝံဒၣ်ဟီ ကဲဒီပုၢ်ဝဲၢ်နီၤ တၢ်သူထံဒုးကလၤဟီကြီကြီလံ ဖဲညါဒုး ညၣ်ဖိကသူနီၤ ဒီပုၢ်ဝဲၢ် ဂ့ၤဒီးထံဖိဒီး ဝံဖဲညါဒီပုၢ်ဝဲၢ် ဝံလီၤတ့ကျး ပကဃ့ဒီးထံဖိ ကဘိးဘၣ်သးနီၤဒီပုၢ်ဝဲၢ် ဃးလီၤဘၣ်တကိးလၢပ တဘံၣ်ညါ ဒုးဟီ ဃးလီၤဘၣ်တကိးလၢပဆီဒံၣ်ဟီဒီပုၢ်ဝဲၢ် မ့ၢ် ဆီဒံၣ်ဒီး ယမုၢ်ဂၤကိးသဲဖးခံက့ခံက့လီၤယၤ မ့ၢ် အမုၢ်ဂၤ ဟဲက့ၤမၤအီၣ်ဂီၤဘျီဒီး အဝဲထံၣ်တၢ်ဘီဒီး တၢ်ဝံၣ်ဘျီဒီး ဝဲမုၢ်ဂၤကဒီးလံနၤ တၢ်ဒီးမၤဘၣ်ဟံၣ် မ့ၢ် တၢ်ခါဒီးတၢ်မံဂ့ၤနီၤ အမံတဂ့ၤဘၣ်ကျီနီၤ အီၣ်နဂံၢ်ထီၣ်အဲၣ်ဒီပုၢ်ဝဲၢ် နကိးကဲကသ့လီၤ မ့ၢ်တဲနံၤဒၣ် နကကျၢၤယၤ တဲဆီဒံၣ်ဘၣ်အီၣ်ဂံၢ်ထီၣ်ဒီး တၢ်လၢမၤလီၤကၢ်လီၤနီၤ အဝဲဒၣ် အဝဲဘံတဂ့ၤမးဒီပုၢ်ဝဲၢ်နီၤ အမံတဂ့ၤဘၣ်ဒ်နမၤလီၤကၢ်ဘၣ်ဒ်နမၤသ့ဝဲလဲၣ်နီၤ ဖုမိၢ်နီၤ ဝဲသ့ဘၣ်နီၤ သ့ဘၣ် ကဲဒီပုၢ်ဝဲၢ် ပကမၤလီၤဒီးကဲ သၢဂီၤနီၤ မ့ၢ် အါကဒီးဖုမိၢ် ဘၣ် ဖျၢၣ်ဒီးအဲၣ်နီၤ ဖျၢၣ်ဒီးသ့ကဲ ခါဒီးပတၢ်သူထံဒီးကမံလီၤ ဒီပုၢ်ဝဲၢ် အမံလံနီၤ အီၣ်ဘၣ်မံမုၢ်ဘၣ် အီၣ်ဘၣ်မံမုၢ်ဘၣ် ဒီပုၢ်ဝဲၢ်မုၢ်လီၤနု sorry နီၤ ပအီၣ်ဘၣ်တကိးနီၤ ဒီပုၢ်ဝဲၢ်မုၢ်ဘၣ်ဒီးမုၢ်ဘၣ်ဝဲနီၤ မုၢ်ဘၣ်ဒီးပအီၣ်တကိးယၤနီၤ ဖုမိၢ်နီၤ မုၢ်ဂၤမၤလီၤ အံသၣ်စဲးတၢ်ဖီဆၢကဲးလီၤ မ့ၢ်အံသၣ်စဲးတၢ်ဖီဆၢကဲး ဖုဘၣ် ဘၣ်လံနီၤ ဘၣ် မၤလီၤအါကလၢဒီးဟီကဒီး မ့ၢ်လံ တၢ်ဖီဆၢန့ၣ်လူလီၤ ယခိၣ်လ့ၤယကွၢ်ဂ့ၤမး ဘၣ်လံကဲလီၤ ယကမၤပီၢ်ခံဒီးဒူၣ်ဝဲ ဘိလီၤသိကဲး မ့ၢ် မုၢ်ဂၤမၤဒီးသိ ဒီပုၢ်ဝဲၢ် ဆီဒံၣ်သိးနီၤ ဆီဒံၣ်ဒုးအတမံဘၣ်ဒီပုၢ်ဝဲၢ် မံတနီၤမံဘၣ် အမံ အကဲဒ်သိးအဝဲ အမံဖဲ တမ့ၢ်လၢအမံကလၢၤဘၣ်မး ဝံၣ်ဝံၣ်လီၤ ဝံၣ်ဝံၣ် မုၢ်ဂၤဧၢ အီၣ်ဘၣ်တကိးဒီး ဖဲအံၤဒီပုၢ်ဝဲၢ် ပကယါပၠးဝါဆိနီတမီၤမ့ၢ်ကန့ၣ်န့ၣ် ဝံၣ်အတဝံၣ်အနီၤ ဆီဒံၣ်မံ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 ဒံး ဖးန့ၣ်လီၤ ထံဆး ဒီပုၢ်ဝဲၢ် ဟါခါပတၢ်သူထံကလၤကြီကြီယါဒီး ပကဘ့ၣ်လီၤကဖံသၣ်ထံလီၤနီၤ ဖုမိၢ်နီၤ မ့ၢ် လၢမၤလီၤပၢ်ကြဲးကြဲးလီၤ ဒီပုၢ်ဝဲၢ်မုၢ်ဘၣ်ဒံး မုၢ်ဘၣ်လီၤပအီၣ်ဘၣ်တကိးမ့ၢ်ဟီ နီၤ ဖုမိၢ်နီၤ မ့ၢ်လံ အီၣ်ဘၣ်တကိးမ့ၢ်ဒီး ဖုဒီးလံက့ လီၤဘဲလံ ဖုပၢ် တၢ်နမူကဲ လီၤဘဲဝဲ ဒီပုၢ်ဝဲၢ် ညၣ်လံ ညၣ်လူကဖံသၣ်နီၤ ဝံၣ်လီၤဝဲ နမူနဆၢ ယမုၢ်ဂၤဧၢ အီၣ်ဘၣ်တကိး ယမုၢ်ဂၤကိးဂၤဒဲးမးနီၤ မုၢ်ဂၤဒီပုၢ်ဒီဝဲၢ် ဒီပုၢ်ဒီဝဲၢ်ကိးဂၤဒဲးနီၤ ဝံၣ်ဝံၣ်လီၤ နီၢ်ဖုမိၢ်ဒီးဖုအီၣ်တၢ်တသ့ဘၣ် ဒီပုၢ်ဝဲၢ်နီၤ အဝဲဒၣ်ဘ့ၣ်လီၤကဖံသၣ်ထံလီၤ မၤလီၤသၢသၣ်ဝံၤလံ နီၢ်ဖုမိၢ်ဃုအီၣ်ဂ့ၤတၢ်န့ၣ်ကသးခုလဲၣ်ဒီပုၢ်ဝဲၢ် တၢ်နီၢ်ဖုမိၢ် လၢညါမုၣ်ကနီၤခါ အဃုအီၣ်တၢ်ဒီးအပၢ်မုၣ်မး တၢ်မ့ၢ်ဟးပိာ်ပၢ်ခံယိယိလီၤ ပၢ်မုၣ်ဟး ဃုအီၣ်တၢ်သုဒံဒီးပၢ်ဒီး ဟးဝံသဲဖးပၢ်တၢ်သုဒံန့ၣ် မ့မ့ၢ်ယၤဒီး ယနီၢ်ဆံးခါဒီး ဃုအီၣ်ဘၣ်တၢ်ဆူၣ်မးဒီပုၢ်ဝဲၢ်, ယဃုအီၣ်သ့ကဲကယီကယီနီၤ ဃုမးနီၤ, ဘၣ်ကနၣ်ဃုမး, ဘၣ်ကဘၣ်, ဝံၣ်ဝံၣ်လီၤ ကဖံသၣ်ထံ အီၣ်ဘၣ်တကိးဒီးကဖံသၣ်ထံ ဒီပုၢ်ဝဲၢ် ဝံၣ်မး, မုၢ်ဘၣ်လံနီၤ, မုၢ်ဘၣ်လံဒီး ပအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဘၣ်ယဘၣ်နီၤ မုၢ်ဘၣ်ဒီးပအီၣ်တကိးနီၤ ဃုမးနီၤ, မ့ၢ် မံဆူၣ်မး ခဲအံၤကီယမ့ၢ်လဲၤဃုအီၣ်နတၢ်ယကလဲၤဂီၤမး, မံဆူၣ်မိၢ်မး ဆိကမိၣ်ဒံးလီၤတၢ် နီၢ်ကီၢ်ယၤသ့ၣ်ညါဘၣ်, နီၢ်ကီၢ် ခါခါမးမုၢ်ဘၣ်လံ ပအီၣ်မ့ၤတဘှံးတကဲဒီး ဘၣ်ဒီးပဲာ်ဒံး, ဆိကမိၣ်ဒီးပဒီပုၢ်ဝဲၢ် အိၣ်လၢပကပာ်မးမးလီၤမးနီၤ ပဒီပုၢ်ဝဲၢ်လဲၤခါဒီးပှၤမးမးလီၤမး, ဆိကမိၣ်ဒီးခံကါနာ်က့ ခံကါဝဲလဲၣ် ဆိကမိၣ်ခံက့နာ်က့သ့ၣ်ဒံးအကဲဒီပုၢ်ဝဲၢ် သးကညီၤဘၣ်ယၤကဲ, နီၢ်ဃုမးနီၤ, ဝဲတကိးလီၤဒီပုၢ်ဝဲၢ်, တၢ်သူထံတမံၤလံ, ပကကၠီလီၤလီၤနီၤ, ပကဘျၢခီလီၤဘျီဒီး ပကခွဲးတၢ်က့ၤလၢပဘိးဘၣ်သးဒီပုၢ်ဝဲၢ်, ပမိၢ်ဂ့ၤသၣ်ဖျီမံဝံၤလံနီၤဒီပုၢ်ဝဲၢ်, မိၢ်ဂ့ၤသၣ်ဒီးဒဲးအီၤဒဲးခီၣ်ထံးလီၤ, ညၣ်ဖိကသူဝံၤဝံၤလီၤဒီပုၢ်ဝဲၢ်, ကၠီလီၤလီၤနီၤ ဃုမးနီၤ, ဘၣ်လံနီၤ, ဘၣ်လံ, ကဲ ဒီပုၢ်ဝဲၢ်ကဘျၢခီဆိဒ်နီၤ, ပကဘျၢခီဆိလီၤဒီး ပကဝဲၤထီၣ်က့ၤပဘိးဘၣ်သးလီၤဝံၤက့လီၤနီၤ, ကဲ ဒီပုၢ်ဝဲၢ်နီၤ ပဘျၢခီလီၤပညၣ်ဖိဝံၤလံနီၤ ပကဒိးထီၣ်ပဘိးဘၣ်သးနီၤ, ဘိးဘၣ်သးဝံၤလီၤဒီးဝံၤက့လီၤဒီပုၢ်ဝဲၢ် ညါဒီးတၢ်အီၣ်ဝံၤလၢက့လီၤနီၤ ဃုမးနီၤ, မ်ခါဘ့ၣ်ဒီးထံဆးလီၤအဘူး, အဘူးလီၤဒီးအီၣ်ဘၣ်တၢ်ချ့မး, ကနၢခိဒီး ကနီၣ်ဘၣ်တၢ်ဒီး, ထံဖိကီၢ်ဖိဒီး မၤလၢထံတစဲးန့ၣ်နီၢ်ခုပၢ်, ထံနၢဖိရၣ်န့ၣ်, ဝဲဒၣ်ထံနၢဖိဝဲက့ၤဒီး, ထံကျးလံ, ပကစုဘျဲးလီၤ ပမိၢ်ကတၢၢ်လီၤနီၤ, မိၢ်ကတၢၢ်ဒ်ဒီဒူၣ်လီၤဝဲ, ဒီဒူၣ်ညါက့ၤနီၢ်ခုမိၢ်ဒဲးဝဲဒၣ်, မိၢ်ကတၢၢ်မံတအိၣ်နီၤ, အကဲဆီအီၣ်ဝဲကိးမုၢ်နံၤဒီပုၢ်ဝဲၢ်, ဆီဟဲဝါနီၤ, ဆီကၠီၣ်လီၤတဲာ်ဝဲကွ့ၢ်ကွ့ၢ်ဒီး, ဘၣ်မၤလီၤဂာ်လၢယနီၢ် ပုၢ်ဝဲဒၣ်န့ၣ် ဘၣ်စၢၤန့ၢ်အီၤဒီးပ့ၢ်ပီၤန့ၣ် ဘၣ်ဒီးကိညၢ်စဲး, ဆီတၢ်လံန့ၣ် ဆီဟဲနီၤ, အဝဲယူၤဝဲလၢတီခိၣ်ဒီး, မၤဘၣ်ယဘၣ်နီၤ, တၢ်ဆါအီၣ်ဖဲန့ၣ် ပဟဲဖဲန့ၣ်, မ့ၢ်လံ, လူလီၤမံၤဖှံဆူန့ၣ်, တၢ်ခံလူလီၤမံၤဖှံဆူဒီး, ဘုဘှါထီၣ်ဒီးဘုထီၣ်တုာ်ယဘၣ်မး, ယဆိကမိၣ်ဒီးယကဘုတဒုဝဲ န့ၣ်နီၤ ဒီပုၢ်ဝဲၢ် ပကဆူဘျဲးလီၤလီၤနီၤ, ဒီဒူၣ်ညါနီၤ မိၢ်ကတၢၢ်န့ၣ်နီၤ, ဝ့ၢ်ဝ့ၢ်လၢယၤခုမိၢ်, ကဘုအီၣ်လီၤမး ယမ့ၢ်ဘုန့ၣ်, ဘၣ်ဘုအီၣ်လီၤခုမိၢ်, ဘုဆါ တနံၣ်ခံနံၣ်အီၣ်မ့ၢ်သ့ကဲလဲၣ်, ယဘုခံနံၣ်သၢနံၣ်အီၣ်မ့ၢ်သ့ကဲလဲၣ်, တၢ်ယဘုအီၣ်ဆၣ်တနံၣ်တဝီသ့ဝံၤလီၤမး, ကဲလဲၣ်, မၤန့ၢ်နီတၢ် တၢ်ဖီလာ်လိဘဲလံ, ဖီလိတဘဲ, ပလီၤအံသၣ်စဲးတၢ်ဖီဆၢစဲးခုဘၣ်, ပလီၤလၢချိၣ်သိဧါ, ချိၣ်သိ, ချိၣ်သိသ့ကဲ, ချိၣ်သိသ့ဝံၤဒီး, ပမုၢ်ဂၤတဲပှၤအီၣ်ရိဒ့အါတဂ့ၤဘၣ်ယၤ, မုၢ်ဂၤတဲပှၤယၤန့ၣ်ဒီး ပမုၢ်ဂၤတဲပှၤန့ၣ်ဂ့ၤလီၤ, မ့မ့ၢ်ပမ့ၢ်သးပှၢ်ပတုာ်တကံၤခီတကံၤဒီး ဘၣ်ဘၣ် ပလီၤချိၣ်သိလံနီၤ ပမၤကျဲကျီဟီစဲးနီၤ, တၢ်တၢ်ဖိတၢ်မံလီၤ, မံလီၤ, မံဘျီပအီၣ်ဘၣ်ဒိၣ်ကီးလီၤ ဒီပုၢ်ဝဲၢ် မုၢ်လီၤနုာ်လံခါခါ, မုၢ်လီၤနုာ်ဒီပုၢ်ဝဲၢ်, မုၢ်လီၤနုာ်န့ၢ်ပှၤလံ, မုၢ်လီၤနုာ်န့ၢ်ပှၤလံ, မုၢ်လီၤနုာ်ဒီးပအီၣ်ဘၣ်တကိးနီၤ, မ့ၢ်ထံၣ်လီၤတၢ်မ့ၢ်ကဒုကဒုန့ၣ် သ့ၣ်ဒီးတၢ်အဲၣ်ဒိးတလီၤစှၤဝဲက့ဘၣ်န့ၣ်နီၤ မၤထံၣ်လီၤတၢ်မ့ၢ်ကဒုကဒုလီၤ တၢ်အဲၣ်လီၤဖျါကဒုကဒုတပ့ၢ်ဘၣ်, အဲၣ်လီၤသးလီၤ အဲၣ်လီၤသးထီဘိလီၤမ့ၢ်, မ့ၢ်, မုၢ်လီၤကဒုဘၣ်ဆၣ်န့ၣ် ယအဲၣ်ဒိးပှဲၤတလီၤစှၤနီတဘျီနီၤ, မ့ၢ်, ဘၣ်လံခုဘၣ်, ဘျဲးမိၢ်န့ၢ်ဘၣ်လံ, မ့ၢ်, မ့ၢ်, မၤန့ၢ်ဝဲချ့ဒီး, ပသၢသၣ်တိၢ်န့ၣ်မ့ၢ်မၤအီၤတ့ထီၣ်က့ၤဒီး, အီ ယဆိကမိၣ်သးယကမၤလီၤဃု, မၤဘၣ်အဲၣ်ဘၣ်နီၤ, ဘိမၤဘၣ်ဝံၤလံ, မုၢ်လီၤနုာ်လံ, ညၣ်အုၣ်နၢမူလံ, အ့ၣ် တအိၣ်ဒီးဖျၢၣ်ဒီး, ပှၤလၢနီၢ်ခုပၢ်ဆူအီၣ်မူသၣ်နီၤ ဒီပုၢ်ဝဲၢ်, ဒီးနီၢ်ခုပၢ်ဆူအီၣ်မူသၣ်နာ်က့ နီၢ်ခုမိၢ်တဲဝဲလၢဘၣ်လီၤဘၣ်ဝဲန့ၣ်, အဒၣ်ဒီးပမၤမ့ၢ်တဲဝဲလီၤဒီးဘၣ်လီၤဘၣ်လီၤ, မ့ၢ်တဲမၤဘၣ်လီၤမၤဘၣ်တဲဘၣ်ယဲလီၤနီၤ, မ့ၢ်လံ, ကဲဒီပုၢ်ဝဲၢ်နီၤ ဝ့ၢ်ဝ့ၢ်လီၤ ပဖၢလီၤတၢ်ဖီၣ်ဆၢဝံၤလၢ ညၣ်အုၣ်ထံ နမူနၢဆၢဒီပုၢ်ဝဲၢ် လီၤအီၣ်လီၤအီၣ်က့ၤမးအံၤ ညၣ်အုၣ်ထံ, ဒီးမိၢ်ကသံသိးဒ်တဲလၢတဂ့ၤ ဒီပုၢ်ဝဲၢ်ဝံၣ်ကိးမီၤလီၤဝဲ, အဝံၣ်ဘၣ်ဒီးဃုတဘၣ်လၢၤဘၣ်မး, ဘၣ်ဘၣ်, ဒီပုၢ်ဝဲၢ် ပှၤလၢပဘိးဘၣ်သၣ်အံၤနီၤ ဘိးဘၣ်သၣ်ခၢၣ်သံအီၣ်ယဲအံၤဒီး ထံကျါ, ဝံၣ်လီၤ, နမူနၢဆၢနီၤ, နမူနၢဆၢ ဒီးဝံၣ်ကိးမီၤ, ကိးမီၤ, ဘဲလံဧါဒီး, ခိးဒီးထံဖိယၤ, ကဲ ဒီပုၢ်ဝဲၢ် ပကမၤမံအီၣ်ဆိဘိးဘၣ်သၣ်တကဲးနီၤ ဝံၤလီၤဒီးပအီၣ်ဘၣ်တကိးမံၤနီၤ, ကဲ ဒီပုၢ်ဝဲၢ်နီၤ ခါခါဒီးပဘိးဘၣ်သၣ်မံလံနီၤ, အဝဲဒီးဝံၣ်ဝံၣ်လီၤ ဒီပုၢ်ဝဲၢ်, ဘိးဘၣ်သၣ်ကျးဒီးဝံၣ်မး, ဘိးဘၣ်သၣ်လုာ်လုာ်လိၣ်သ့ၣ်ဖးန့ၢ်ယဲလီၤ ဒီပုၢ်ဝဲၢ်, ဝံၣ်ဒီပုၢ်ဝဲၢ်, ပကသူၣ်အီၣ်ယဲကသံၣ်သီပၢ်ဘၣ်ဒ်ဆၢဆၢလီၤ, ဝံၣ်မး, ပအီၣ်ဘၣ်တကိးမံၤနီၤ, ဘၣ်လံနီၤ, တဘျီခီလီၤ ပအီၣ်တကိးမံၤနီၤ ဒီပုၢ်ဝဲၢ်ညါနီၤ, တအီၣ်ဝံၤလဲၣ်, ကဲ ဒီပုၢ်ဝဲၢ်နီၤ ခါခါတ့အီၣ်တ့အီၣ်ဝံၤလံနီၤ မုၢ်ဘၣ်လံနီၤ ဒီပုၢ်ဝဲၢ်, ပတဲကလဲၤမုၢ်ကဟါလီၤ, ကဲ ဒီပုၢ်ဝဲၢ် မုၢ်ဘၣ်နကသ့ပအီၣ်ဘၣ်တကိးနီၤ စံၣ်ကဒါလိာ်သးနီတဂၤတဂ့ၤနီၤ, တနံၤညါခံကိၣ်ကဲမၤလၢဃုတၢ်အီၣ်ဒ်န့ၣ် တစဲးဖိယဲ ဒီပုၢ်ဝဲၢ်န့ၣ်တအါဘၣ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, တၢ်အီၣ်တၢ်အီဒ်ဝဲဒၣ်အံၤ, ပဒဲးအီၣ်ဒဲးခီၣ်ထံးနီၤ ဘိးဘၣ်သၣ်ဒီးကန့ၢ်သၣ်နီၤ ဒီပုၢ်ဝဲၢ်နီၤ, ဒီး ဆီဒ်လဲၤသိးနီၤ, ဆီဒ်လဲၤသိး ဘီဒုဒီး ဖံသၣ်ထံ, ဘျီ ညၣ်အုၣ်ထံဒီးညၣ်ဖိပြံ, ညၣ်အုၣ်ထံညၣ်ဖိပြံဒီး မိၢ်ဂ့ၢ်သံသိး, ညၣ်လံ ညၣ်လူ ကဖံသၣ်နီၤ ဒီပုၢ်ဝဲၢ်, ဒီပုၢ်ဝဲၢ် ပတတဲဘၣ် ပအီၣ်ဘၣ်တကိးဟီနီၤ အိၣ်ယံာ်အိၣ်ဘူး ခါခါဒီး ပမဲာ်သၣ်ဒီး ပကွၢ်ဒီး မ့ၢ်ခံဆီထီၣ်ကယီကယီန့ၣ်မး, ယဲၢ်နၣ်ရံၣ်တခီဘျဲၣ်လံ ဒီပုၢ်ဝဲၢ်နီၤ, ခါခါဒီး မုၢ်ကဟါလီၤတၢ်ဘျုး ကဲ ဒီပုၢ်ဝဲၢ် ပအီၣ်ဘၣ်တကိးနီၤ အိၣ်ယံာ်အိၣ်ဘူးနီၤ, snack ham ဒီး ယါမံလီၤနီၤ ဒီပုၢ်ဝဲၢ်နီၤ, ယါမံလီၤ ခီအံၤထုးက့သ့နီၤ ဘျီထၢၣ်စုထၢၣ် ယါမံလီၤအံၤ, က့ဒၣ်ဟုၣ်လိာ်သးနီတဂၤဂ့ၤ, နီၢ်က့မိၢ်နီၤ, ဝံၣ်ဝံၣ်လီၤယါဘျဲၣ်တဲ, ကန့ၣ်န့ၣ် ဘၣ်အိၣ်ဝဲကန့ၣ်ဒီး ကဲ ဒီပုၢ်ဝဲၢ် အီၣ်ဘၣ်တကိးဟီနီၤ, မုၢ်ဂၤဖးတ့ဒီပုၢ်ဝဲၢ်ကွၢ် နမူမး ဒီပုၢ်ဝဲၢ် ဘၣ်နမူ အီၣ်ဘၣ်တကိး, ဝံၣ်မး ဒီပုၢ်ဝဲၢ်, တၢ်မ့ၢ်အီၣ်မ့ၢ်ဟံးခီၣ်က့ၤ တၢ်တီၢ်တဲဒိၣ်ကဲနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိး တနၢ်ဒီးပယါဒီးထီၣ်ကိးနီၤ ဒီပုၢ်ဝဲၢ် ကဲဒ်သိးတၢ်သးဝံၣ်သီယဲလီၤ, ညၣ်လူဒုး ပၢ်သီအါထီၣ်ကဘျီဒုး ဆၢလီၤစဲးစဲး နီၢ်ခုမနီၤ. နက့ၤဒီးဝံၤဝံၤလီၤဒီပုၢ်ဝဲၢ်, ပှၤ ဖးန့ၣ်လီၤ အဘၣ်တကိးဒီပုၢ်ဝဲၢ်အိၣ်ယိဘူး. ဝံၤမး. ဘၣ်ဘျုး, ညၣ်ထံမုၢ်ကသံသိဒုးဖးန့ၣ်လီၤ, နီၢ်ခုမနီၤ. ဝံၤမး နၢမူမးဒီပုၢ်ဝဲၢ်. ဝံၤမးဒီပုၢ်ဝဲၢ်. ဆီဒံၣ်အီၤဒီးဝံၤသိမး, ညၣ်ပူၤ, ဝံၤမး အသ့ကျးလီၤ. ဝံၤကိးမး ဒီပုၢ်ဝဲၢ်, အယိဘူးအဘၣ်တကိး. ဝံၤကိးမး ထီၣ်ကိးဖးန့ၣ်ဒီပုၢ်ဝဲၢ်. ညၣ်လံ, အဂီၢ်တဒိၣ်ဘၣ်. အဝဲလၢညၣ်လံဘိဝဲနီၤ, ဒီပုၢ်ဝဲၢ်. ဝံၤမး ဆၢမး ညၣ်လံနီၤ ဒီပုၢ်ဝဲၢ်နီၤ, ယၤဝဲလၢညၣ်လံ. Fish squirrel နီၤ ဒီပုၢ်ဝဲၢ်နီၤ, fish squirrel ဒီး yummy နီၤနီၤ. ဖးလၢဖုသၣ်ဒဲးမး. ဝံၤမး. ဝံၤကိးမးဒီပုၢ်ဝဲၢ်. ပှၤ ဖးန့ၣ်လီၤ တဟါညါဒီပုၢ်ဝဲၢ်, ဝံၤဝံၤလီၤ. ဃုအီၣ်မုာ်မး တၢ်မ့ၢ်တၢ်မုာ်ဘၣ်လံဘၣ်က့ၤတရီ. ဆီဒံၣ်တူာ်သ့ဝံၤမး. တဲနီၢ်မိၢ်ဝဲဒၣ်တသ့ယီၤ, တၢ်စးလံထီၣ်ပှဲၤတထံၣ်ဘၣ်မ့ၢ်ပှဲၤဝဲဒၣ်နီတဘျီ. တဲပီနီၢ်ပာ်ခံလဲၣ်လီၤ, နီၢ်ပာ်ကဟးကဝဲဒၣ်. မ့မ့ၢ် အပှ့ၤသွဲဒ်ပှ့ၤဝဲ, ထံၣ်ဘၣ်ဝဲဒၣ်ဘၣ်. လၢကဲကီး ခံလါသၢလါ, သၢလါနီၤ ကမနီၤ, ဝဲဘၣ်တကိးလၢလၢကါနီၤ ဝံၤမး. ဟးကဝဲအံၤမုၢ် ကဘျုးကွဲးလၢမုၢ်တဘၣ်ဘၣ်, နကအိၣ်ဒံးဘၣ်ဘၣ်ဒီး, ယဟးဖျးနီၢ်ကျါဘၣ်ဘၣ်. အိၣ်ဘၣ်နီၤ, ပလဲၤအိၣ်နံၣ်ဒီဒူၣ်နီၤ. မၤစ့ၢ်ခဲဂီၤစဲးဟီ ယတဘၣ်. ယတဘၣ်ဘၣ်ဒီး, ယဆိကမိၣ်သးအိၣ်ဒီး ကမတဲဒိၣ်နီၤ, ဒီပုၢ်ဝဲၢ် ညၣ်ခိၣ်သၣ်ဃံနီၤ အီၣ်ဘၣ်ကိး, ထီၣ်ကိးသီၣ်နၤဒီပုၢ်ဝဲၢ် sorry နီၤ. သီၣ်ဒုးလီၤတံၢ်ကျးဒီးဝဲ, ဝံၤမး. ဝံၤမးဒီပုၢ်ဝဲၢ်. ဝံၤကိးမး. အဘၣ်တကိးယမုၢ်ဂၤ, ဒီပုၢ်ဝဲၢ်ကိးဂၤနီၤ, ဝံၤမး. အိၣ်ယိဘူးအဘၣ်တကိးဒီပုၢ်ဝဲၢ်, ဝံၤကိးမး. အသူသုပှဲၤလီၤတံၢ်ကျး. မ့ၢ်ဒုး ကိးကိးလီၤဒီပုၢ်ဝဲၢ်. ဝံၤမး, အဝံၤလၢကိးယကလီၤတံၢ်ကျးလီၤ, သးလီၤတကတ့ဘၣ်. ဖးမ့ၢ်ကိးဘၣ်န့ၣ် သးလီၤကတ့ကဲနီၤ ကမနီၤ. ဝံၤမး ညၣ်လူဒီပုၢ်ဝဲၢ်. နီၢ်မိၢ်ဘၢဝဲဒၣ်န့ၣ်လၢတံၤတံၤဖိတဘိ, တၢ်စံၣ်ထီၣ်ဝံၤ, ပၢ်ကုၢ်ဝဲစံၣ်ထီၣ်သ့လၢာ်, တတီၢ်သံလီၤစံၣ်ထီၣ်ဝဲ, အဂီၢ်တဒိၣ်ကဘၣ်မး, တဒိၣ်ဘၣ်အိၣ်လၢၤဝဲ. ဝံၤမး, ဝံၤမး, ဝံၤကိးမး. နယဖိခွါန့ၣ် ဟးဘၢညၣ်ဂံၢ်သ့မး, တၢ်ကၠိထီၣ်, မ့ၢ်ထီၣ်ဘၣ်ကွဲအီၤကနၤ, ဃုတၢ်မုာ်မးနီၤ, ဃုတၢ်လီၢ်န့ၣ်လီၤတံၢ်ကျါ, မုာ်မး. အဘၣ်တကိးဒီပုၢ်ဝဲၢ်, ဘၣ်ဘၣ်သးဝံၤမး, ဝံၤမး, ဆၢဆၢဆၢ, မ့မ့ၢ်လၢကျိာ်ဖိလၢသူမဲနံၤဒီး အိၣ်မးထီၣ်သး, လူခ့, ထံလူၤအိၣ်ကဲဒီပုၢ်ဝဲၢ်, ထံလူၤတသးဒံးဘၣ်, အထူၣ်တဒိၣ်ဒံးဘၣ်နီၤ. မ့မ့ၢ်ထီၣ်သးဒုးဒီဒူၣ်ကျိာ်ဖိဒီး, မိၢ်တူၢ်ဒၣ်လၢပဲလိၤလၢဘီစးထီၣ်သးခါတက့ၢ်. ပဲလိၤအသးဘီၣ်ဆၢမးနီၤ. ခံကျိလၢဝဲခဲကျိပာ်ဘၣ်ခါဒိၣ်ဝဲကဘၣ်. အိၣ်ယၤ, ယဘီခိၣ်ဘၣ်. ဘၣ်လၢယၤတဘၣ်. ဝံၤမးဒီပုၢ်ဝဲၢ်, ကဖံသးနဖီယၤဝံၤတပှၢ် ဝံၤကိးမး. ဝံၤမး. အကျဲဒ်ဘီခိၣ်တအိၣ်ဘၣ်ကၢ်လၢခံမး. တၢ်ဘျုး. ခဲန့ၣ်ဒီး ကဲ ဒ်သိးအဝဲ နဃုအီၣ်ဘၣ်ခါကနကဲဒ်ဘီခီၣ်ဖိလဲၣ်. ညၣ်ဖိကသူတကပၤသ့ၣ်ဖးန့ၣ်လီၤ. ဟဲပျံၤ, ဟဲပျံၤဒီးပှဲၤ တံၢ်ကျါ, ဝံမးဒီးပှဲၤ, ဝံဒိၣ်ဒိၣ်ဒီးဟဲဒိၣ်ဒိၣ်လီၤ. ဝံတၢ်ဒုးမုာ်မုာ်မး, တၢ်မ့ၢ်တၢ်မ့ၢ်ပၢ်ဒီးခုပၢ်ဒုးမုာ်ဒိၣ်မး. တဲမ့ၢ်သ့ၣ်ညါမညီဘၣ် မ့ၢ်ဟဲနီၣ်ကျီလီၤ, ဘၣ်ကျီ ဘၣ်ကျီ, တဘျီညါ နကျီဘူၣ်ဘၣ်နီၤ. ပှၤဒီပုၢ်ဝဲၢ် ဝံကိးမီ ဝံမး, ဆဲမး. တၢ်လီၢ်ခံဒီးကယီကယီလံနီၤ ဒီပုၢ်ဝဲၢ်နီၤ, က့ၤသ့ၣ်ပီဘၣ်တကိးနီၤ, က့ၤကဒါလီၤသး ညၣ်လိၣ်မညီအခါသ့ၣ်တဝံၣ်နီၤ, အခါသ့ၣ်သွဲး, ဝံဘၣ် လၢညၣ်ကိၢ်န့ၣ် အခါသ့ၣ်ဝံၣ်, ညၣ်ကိၢ်ညၣ်မတၤ, ဝံ ဝံမးဒီပုၢ်ဝဲၢ်, အဘၣ်တကိးနီၤ, ဝံမး, ယမွၤကညီကီၢ်, ယမွၤဘီၣ်, မွၤကဘျုး, မွၤဒိၣ်ဖၢ, မွၤဒါ, ယအဲၣ် မွၤဖိခွံခွံ, ယမွၤလိာ်လဲၤသိးပှၤဆီဒံၣ်, ဝံမး, ဝံသိးမးကဘၣ်နီၤ, ဝံသိးမး, အဘၣ်တကိး, မုၢ်ဂၤတံၤ ဒီပုၢ်ဝဲၢ်ကိးဂၤဒဲးနီၤ, အဝဲကၠီပုၢ်ဒဲး, ဝံမးဝဲ, ဝံမး ခီညါဒီး ကဲဒ်သိးပတဲဒၣ်လဲၣ်, ပသးပှၢ်ဒိထါကဲ, ဆွဲမိၢ်ကၢ်ဖးလၢကဲဒီး ဆွဲဘၣ်ကၢ်မိၢ်တဘျဲးဒီး တမ့ၢ်ကဲဘၣ်ဒီပုၢ်ဝဲၢ်နီၤ တကိးဂၤဒဲးဘၣ်မးနီၤ, ဆွဲမိၢ်ဒီးအကဲ, တခါဒီးဘၣ်ဒီးကဲဆွဲဘၣ်ကၢ်န့ၣ်သ့ၣ်မၤတသ့ဘျဲးကဲဘၣ်နီၤ, တဘျဲးဝဲန့ၣ်ဝဲလဲၣ်, တၢ်ဒိတၢ်က့ၤတဝဲပှဲၤနီၢ်ကမိၢ်နီၤ, တမ့ၢ်အီၤကမိၢ် သးတတိဘၣ်မး, ဒိၣ်ဂ့ၤ, ဃုတဘၣ်လၢၤဘၣ်တဲ, ဃုဘၣ်ဘၣ်နီၤ, အိၣ်တဂၤလီၤ. ဘိးဘၣ်သၣ်လၢလုာ်တမုၢ်နီၤ သၣ်ဖးဒိၣ်နီၤ ဒီပုၢ်ဝဲၢ်ပဲပဲ, အဆၢမး ဒီပုၢ်ဝဲၢ်, ဘိးဘၣ်သၣ်ကန့ၢ်သၣ်ကၠီကၠီဝံမး, တညါထံနထံကျါ, ဝံပှၤ, ဝံကိးခါလီၤ ညၣ်ဖိကသူ, ဝံကိးခါဝံကိးမီဒီပုၢ်ဝဲၢ်, ဆီဒ်သိး, အဝံသိးမး, အဆၢအကဲအမံၤတဒိၣ်ဘၣ်ယဲ, ဝံသိးတံၢ်, ဆၢ, ဝံသိးဆၢ တၢ်မ့ၢ်တမုာ်ဘၣ်ဒီပုၢ်ဝဲၢ်နီၤ, အဘၣ်တကိးဒီပုၢ်ဝဲၢ်, မုာ်ဘၣ်သ့ၣ်သၣ်ဝံမးဒီပုၢ်ဝဲၢ်, အဘၣ်တကိး, တၢ်တီညီအဘၣ်မ့ၢ်အါလၢမုာ်ဘၣ်လီၤဒီပုၢ်ဝဲၢ်, မ့ၢ်ထဲဝဲဘၣ် ကၠီကွဲယၤလဲၣ်, ကၠီကွဲယၤလဲၣ် ပျီတခွဲယဲၢ်, အမိၢ်သးလၢအဝံၣ်မ့ၢ်တယၤလၢသူမဲာ်ကျိတဘျီမး, ဆ့ဒၣ်လၢ ဟးအီၣ်မ့ၢ်ပှၢ်ပူၤ မိၢ်သးလၢအီၣ်ဝဲဒၣ်ယဲၢ်, ဘၣ်လၢယခံ တဘၣ်ဂီၢ်ဘၣ်ဟီဒီးယလဲၤတသ့ဒံး အကိးနၤလၢဃိးနၣ်ရံၣ်ဘျဲၣ်မ့ၢ်ကဘၣ်, အကိးယၤဃိးနၣ်ရံၣ်ဘျဲၣ် ယၤဃိးနၣ်ရံၣ်ဘျဲၣ်မးလၢဃုကကဲဒံး, ညါဘၣ်ဒီး ယကၠီန့ၣ် အမံၤဆူၣ်လီၤဂာ်ပှ့ၤယဲလဲၣ်, အတံၢ်ကျါ, ဖးဒ့ ကီၢ်တမ့ၢ်လၢဃု လဲၤကဲတခွဲဘၣ်လဲၤမုၢ်ဝါယဲၢ်နၣ်ရံၣ်, ခီလၢခီၣ်ထါမ့ၢ်ဘျါပကလဲၤတခီသုဘၣ်, ပကလဲၤလၢဂီၤလီၤ, ဝံၤဒီးပှဲၤခီၣ်ဒီး ပကလဲၤလၢမုၢ်တဝါဘၣ်နီၤ ဒီးပှဲၤတခီဒီး, ညါအံၤထုး, ဖဲမုၢ်ဝါသူလဲၤသူလဲၤညါအံၤထုး, အမ့ၢ်ဘၢၣ်န့ၣ်မ့ၢ်အီၤနီၤကဘၣ်နီၤတဲ ထံက့ကဲတခွဲဒံးဘၣ်ကဲ, မ့ၢ်ကဲတခွဲန့ၣ် ဆးဒိၣ်ထီၣ်, နဃုအီၣ်တၢ်ဃၣ်ဃၢၤန့ၣ် ဆးဒိၣ်ဘၣ်, ကဲတခွဲညါမ့ၢ်ထုးနထံၣ်ဝဲဂီၢ်ညါ, နသးဖှံမး နသးဖှံနီၢ်ခံက့မး, လီၤဆးဒိၣ်ဝဲန့ၣ် ဝံၣ်မးဒီပုၢ်ဝဲၢ်, ဝံၣ်ကိးမီ, ဝံၣ်ကိးမီ, ယပျဲတခွဲသ့ဘၣ်တဲလဲၣ် ညါထုးယကွၢ်တသ့, ညါမ့ၢ်ယူတခွဲ မ့ၢ်လီၤမးယကွၢ်သ့, ညါဘၣ်ဘိးဘိးဆှါယဲ, အဟဲအီၣ်တခွဲကရဲးဒဲး ကရဲးဒဲး ကရဲးဒဲး ပဲာ်ထီၣ်ထီဒီး တယူတခွဲဘၣ်ဆူၣ်ဘၣ်. ဝဲစံးခါတပဲအီၤတခွဲနီတဘျီဘၣ်. မုၢ်ကနီၤခါမး. နီတဘျီဘၣ်. မ့ၢ်ဘၣ်တပဲအီၤတခွဲနီတဘျီဘၣ်. ပဲအီၤတခွဲနီတဘျီဘၣ်နီၤ. နအိၣ်မဲာ်ကျိၤကျိၤတၢ်တဒ်သိးကမဲာ်ကျိၤယဲၢ်နီၤ. ဒီပုၢ်ဝဲၢ်ညၣ်ဘၢပျိ, ညၣ်ဘၢပျိဘိနီၤ ခိၣ်မနီၤ. ဝံၣ်မး, ဝံၣ်မးဆၢမး. ထံဒံးသးဘ့ၣ်လၢဟဲလီၤ ဒီပုၢ်ဝဲၢ်. အသီတၢ်သဲးဒိၣ်ထီၣ်လံ ဒီပုၢ်ဝဲၢ်နီၤ, ဝံသးစူၤနီၤ, မုၢ်ဟါတၢ်ဒုးပှၤဖံးတၢ်မၤတၢ်အိၣ်လၢမုၢ်ဟါနီၤ. ခါဒ်မ့ၢ်ခံးဆီထီၣ်လံ ဒီပုၢ်ဝဲၢ်. မ့ၢ်က့ၤသးခုမးနီၤ ခိၣ်မနီၤ ကဂ့ၤတၢ် ဒီပုၢ်ဝဲၢ်. ဆိကမိၣ်မ့ၢ်တအါဘၣ်သ့ၣ်ဒံး ဒီပုၢ်ဝဲၢ်ဒီး သးခုက့ၤနီၤ ခိၣ်မနီၤ. ဒဲနီၢ်မူဝဲဒၣ်တသ့. အဝဲညၣ်လံ ညၣ်လံကံဝဲ, ညၣ်လံကံဖျဲးတဘိလဲၣ်. မ့ၢ်ညၣ်အိၣ်မ့ၢ်အါဒုးကသးသ့လၢသီတဝီလီၤ. ကံလီၤဘျီ ညၣ်လံကံဖျဲးတဘိလီၤ တသး. တဲနီၢ်ပၢ်န့ၣ်ဘၣ်ဂ့ၤတဲနီၤ. မ့ၢ်နီၢ်ပၢ်ညၣ်ညၣ်အါဂၤ, နီၢ်ပၢ်ဃုအီၣ်လံတၢ်ဒီး, မိၢ်တဲဒၣ် ဘီပာ်ခံဂၤန့ၣ်ယဲဒီး, လီၤယပီၤနခံန့ၣ်ဒီး, မ့ၢ်ဧါ. ပၢ်ဟးကဝဲဒၣ်ခံခံ နီၢ်မိၢ်ပီၤပာ်ခံဂၤန့ၣ်လီၤ. ကန့ၣ်ဟါ. အဘၣ်ကိးနီၤတဝဲ. မ့ၢ်ကမီၤ, ဝံၣ်မးနီၤ, ဝံၣ်ကမီၤ, ဝံၣ်လီၤတံၢ်ကျးဒီပုၢ်ဝဲၢ်, အမ့ၢ်တၢ်အီၣ်မ့ၤတနံၤဒုး, မ့ၢ်လီၤကဒုးစဲး, ပှၤဝံၣ်မး အဘၣ်တကိးက့ၤဒီပုၢ်ဝဲၢ်, ဝံၣ်ဖးန့ၣ်ဒီပုၢ်ဝဲၢ်, အဘၣ်တကိးနီၤဒီပုၢ်ဝဲၢ်, ဝံၣ်မး, တၢ်နံၤညါတီဖးဝံၣ်, ဝံၣ်လီၤတံၢ်ကျး စနဲဟဲဒ်ယါမံၤလီၤ, စနဲဟဲ စမံဟဲအသိးမး, ကၠီတဲနၤ စမံဟဲမး စနဲဟဲ, စမံဟဲ, စမံဟဲ, ထံၣ်ဘၣ်ကွဲးလီၤမးလၢစနဲဟဲ, ထံၣ်ဘၣ်ကွဲးလၢကီၢ်လၤဝါမး ဖးကီၢ်လၤဝါဘၣ်မး, မ့ၢ်ဘၣ် ယထံၣ်အကဲ ယတကွၢ်ဘၣ်ယဲၢ်ဘၣ် ယထံၣ်ကီၢ်လၤဝါဂၤန့ၣ် အမၤလီၤဝဲဒၣ်ဒီး အဝဲဒၣ် ညၣ်လူၢ်တုၢ်တဘိတဘိတဘိလီၤကွဲးလီၤစနဲဟဲ သ့ၣ်ညါဘၣ်နီၤ, ယဆိကမိၣ်န့ၢ်တၢ်လီၤမး ယဖးကီၢ်လၤဝါတဘၣ်ယဲၢ်ဘၣ်. ကီၢ်စနဲဟဲန့ၣ် အကဲ ကွၢ်ဒၣ်တၢ်လီၤဃာ်ဂုၢ်ဒၣ် ညၣ်လူၢ်န့ၣ်, အဃိသတးက့ၤလီၤဃာ်ဂုၢ်သီညါ, ကၠီတဲဘၣ်နၤန့ၣ် နၢ်သ့ဘၣ်ဟီ, တၢ်ယဲယဖးကီၢ်လၤဝါတဘၣ်ဘၣ်ယဲန့ၣ်, ယနၢ်ဟူယၤန့ၣ် ယတဲဘၣ်နၤတဲ, တၢ်န့ၣ်လဲၣ်ဘၣ်သ့ၣ်ညါလၢဃုမး လၢယၤဟီ မး, ဒီပုၢ်ဒီဝဲၢ် ဝံၣ်ကိးမီဒီပုၢ်ဝဲၢ်, မုၢ်ဘၣ်နၤကသ့ဝံၣ်မးဒီပုၢ်ဝဲၢ်, အဘၣ်တကိးဒီပုၢ်ဝဲၢ်, ဆီဒံၣ်သူးဝံၣ်မး, တၢ်ပျဲညါထိၣ်ထီၣ်မံၤမုၢ်နီၢ်လံဒီပုၢ်ဝဲၢ်, ဝံၣ်မး, ဝံၣ်ကိးမီ ညၣ်ထံတိၢ်ဒီးဟဲပျံၤ, ဟဲပျံၤဝံၣ်မး, အဘၣ်မုၢ်သၣ်သ့းယဲဝံၣ်မး, မုၢ်သၣ်သ့းလီၤ, ထံကျး, ကစၢ်သူၣ်ယၤလိၣ်ဘၣ် ကဲကသ့ၣ်ပၢ်ဝဲပၢ်နီတမံၤဘၣ်, ဘၣ်လူၤအထံ, တလူၤအထံဘၣ် ကွၢ်တပခိၣ်လီၤဘူး သံ, ညၣ်လံဘၣ်စ့း, အညၣ်ဒ် ဖီညၣ်လံ ကသူယၤ, နဘၣ်လံမုၢ်အဖိခွံခွံမး, ဘၣ်လံမုၢ်အကဝံၤ, ဝံၤဝဲ ဖံသးခိၣ်နဖီဆၢတပှၢ်ဒီးဝဲ, ဆၢမးဝံၣ်မး, အဆၢမ့ၢ်လၢအဆၢကွ့ဘၣ်မး ဆၢလၢဝံၣ်ယၤ, ဆၢဝံၣ်သိနီၤ, နထံကျးဒီးဝဲ, ကိးဘၣ်တကိးနီၤ ဒီပုၢ်ဝဲၢ်. ဆီဒံၣ်သိးဝံၣ်သိးမး, ဝံၣ်မး, ဒီပုၢ်ဝဲၢ်, ဝံၣ်ကိးမး, ခုမိၢ်န့ၣ် ကဖံးတၢ်လၢဖီကၠဲ, အဘ့ၣ်န့ၣ်တဝံၣ်အါဘၣ်, ယဟးလၢအဝံၣ်ကၠၢ်နီၤ. ညၣ်လံ, ဝံၣ်ပှၤ. ဟလီၤ နီၢ်ကပၤ, မ့ၢ်ဘၣ်ဂီၢ်ထီၣ် ပကလဲၤဒိးဘၣ်တကိးလၢဂုၢ်ဆံ, ပမုၢ်ဂၤတဲပှၤ, ဒိးဂုၢ်ဆံ ဒိးယုၢ်, ပကလဲၤဒိးဂုၢ်ဒီး ပှဲၤလၢစၢ်တခွဲးလၢသုးမၤကျိာ်, ဖဲ ထံစံအီၤတဂ့ၤဒံးဘၣ်, ထံစံမ့ၢ်ဂ့ၤလီၤ မုၢ်ဟါဖးယိာ်ထံမး, ဒိးစၢ်သ့ဘၣ်မး. မၤတဘၣ်နီၤ, အဲၣ်ဒိးလဲၤဒိးဂုၢ်ဒီးပှဲၤတဘျီမး, ဒ်သိးပနီၢ်ဖိသၣ်ခါပဟးဒိးဒံး, ဒိးမုာ်မးမုာ်ဘၣ်လီၤ, ကွဲးအီၤလီၤသးဒီမူဒီကိး, ဖိသၣ် ဘၣ်က့ၤမ့ၢ်ဘၣ်တီတီအီၣ်ဂီၢ်အီၣ်ဂီၢ်, ဘၣ်ပီၢ်လိာ်ဖိခွါထံ, လၢပီၢ်ထံသ့ဘၣ်. ဝဲဒၣ်မုၢ်ဒီးန့ၣ်ဘၣ်ဟံၣ်ပီၢ်ထံ, ဖဲအနီၢ်ဒိၣ်ဘၣ်သိတၢ်အိၣ်မူ, ဘၣ်မ့ၢ်သ့တကိးညါဘၣ်က့နီၤ, မ့မ့ၢ်သ့န့ၣ်ထီၣ်သ့ဘၣ်ဆိ, ပာ်ထီၣ်သ့တသ့ဘၣ်. ထီၣ်သ့မ့ၢ်န့ၢ်ဘၣ်လံဒီးကဘၣ်, ထီၣ်လၢဃီကၠီညါဒီးသ့ဒီး, ဃီကၠီထီၣ်သ့လၢ, ထီၣ်ပှၢ်ဒံးဘၣ်ခါလီၤ, တုၤလၢထီၣ်ပှၢ်လီၤထီၣ်တသ့ဒီး, လၢညါယမိၢ်ကိးဃိဒီးသးဝံၣ်မးဒီးပှဲၤ, ခဲအံၤသ့သးဝံၣ်မး, နီၢ်ခုမိၢ်, ဟဲက့ၤပီၢ်ခံသီသီ ထံၣ်ဘၣ်ယၤသီသီန့ၣ် ပီၢ်ခံသွါလဲၣ်ဒီးပှဲၤ, ပီၢ်ခံသွါန့ၣ် ကူပယၤဒ်ဖီၣ်ခံဖးယံၤန့ၣ် ထီၣ်ဃီၤတခိၣ်န့ၣ်, မုၢ်ဃီၤကၠီန့ၣ်ဖျါလီၤ. ခါခါဘၣ်ဒီး ဖိထီၣ်ဃီၤသ့ကဒါလံမး, မ့မ့ၢ်လၢထီၣ်သ့သ့ဒီး, ထီၣ်တသ့လၢၤဒီးဃီၤခိၣ် ထူၣ်ထီထီၣ်, ထူၣ်ထီထီၣ်က့ၤ, ဘၣ်ဒီးမ့ၢ်သးပှၢ်ထီၣ်က့ၤယၤတဘၣ်နီၤ, မ့မ့ၢ် ထံၣ်နၤသီသီပှၤနက့ၤဘူၣ်ဝဲလဲၣ်, ထံၣ်ဘၣ်ယၤသီသီတဘျီလီၤ တဘျီသီသီလၢ တတဲလံတဲလီၤဘၣ်, တတဲနီၤနီၤ, ပီၢ်ခံသွါနီၤ ဖဲန့ၣ်တချုးဖီန့ၢ်ဆူၣ်ယၤဒံးဝဲဘၣ်အီၤလၢမ့ၢ်, မုၢ်ဂၤမုၢ်ကတဲဒီးကဲ, ဖဲန့ၣ်ဖီန့ၢ်ဆူၣ်ယၤဟါ, အပံးမ့ၢ်အိၣ်ဒီးခီပၢၢ်ထီၣ်နီၤ. မုၢ်ဂၤမုၢ်တခီလဲၤမံဃီဖိဒိၣ်မုၣ်ယၤ မံဃီဖိဒိၣ်မုၣ်လၢနီၢ်ဖိဒိၣ်မုၣ်တၢ်ကူၣ်ထီၣ်တကဲလၢၤဒီး, လၢမ့ၣ်အူ, မုၢ်ဂၤ, ပှၤဖိဒိၣ်ပျးယၤတဘၣ်လၢၤဘၣ်, စိလၢစဲဂ့ၤလၢာ်ပှ့ၤဒ်ဖိဒိၣ်မုၣ်ပှီၤယၤတကၢ, အိၣ်ကၢခိၣ်ကဲန့ၣ်မၤလၢစိလၢစဲမးဒီးပှ့ၤ နီၢ်ခုမးနီၤ. မ့ၢ်ပှၤဘၣ်ဘျီတန့ၢ်ဘၣ်ဒီး, မ့ၢ်မးနီၢ်ခုမး, ဘၣ်ပှၤဆိ, ခုမးယဒိၣ်ထီၣ်ပိာ်ခွါဒီး ဖဲယဒိၣ်ထီၣ်သီဖဲဖီန့ၢ်ဆူၣ်ယၤခါဒီးဂ့ၤတံၢ်မ့ၢ် ဂ့ၤမး. ခါဒီး သးပှၢ်လံမး, သးပှၢ်လံ အလီၤတကဲးမး, သးဒ့ပှၢ်ဒီးဒ့ဂ့ၤလီၤကဘၣ်, မ့ၢ်မး, ဒၣ်ဂ့ၤကဲကဲလၢလၢညါ, လၢညါအလၢအမန့ၣ်ဒံး, တၢ်တဲဖးညါန့ၣ် တဲဒၣ်န့ၣ် မ့ၢ်သးလၢာ်ဒီးလံယဲဒၣ်ဧၢ တဲကန့ၣ်ဘျီမ့ၢ်သးလၢာ်ကၠီ, ဒီပုၢ်ဝဲၢ်ကနၢ်ဟူဝဲ, ဒီပဲာ်န့ၣ်ဖဲ မ့ၢ်ပဒီသဝီခွါထံနီၢ်ခုပၤန့ၣ်ဒီး, နီၢ်ခုမးထီၣ်ကၠီလၢညါခါတကိးမုၣ်ခွါကယၤလၢကၠီ, ဒီပုၢ်ဝဲၢ်, နီၢ်ခုမိၢ်ဒီး ကလဲၤခုမိၢ် မ့မ့ၢ်လၢယိၤတဲန့ၣ် မိၢ်သးန့ၢ်ချီဖျီညါနီၤ မိၢ်သးပၢနီၤ နီၢ်ခုမိၢ်ဘၣ်လွံၢ်ဆိ နီၢ်ခုမိၢ်မ့ၢ်တလွံၢ်ဆိဘၣ်ဒီး နီၢ်ခုမိၢ်ဂီၢ်ကပျၢ် ဒီပုၢ်ဝဲၢ်ဖးဒိၣ် ဝံၣ်မး တုၤလၢပၢဘၣ်ဘျီဒုးထီၣ်ထံကျါယဲလီၤ ဒီပုၢ်ဝဲၢ် ထီၣ်ထံကျါလီၤ မၤသးယါ နထံကျါန့ၣ် န့ၢ်မၢအီၣ်မး တဲဒၣ်န့ၣ် မဲာ်သးန့ၣ် ဆိကမိၣ်သးလၢပၢလီၤန့ၣ် ဘၣ်သူၣ်ဘၣ်သး မ့ၢ်မၢပာ်ဖးန့ၣ်ဒီးဝဲ Sorry, sorry. အီၣ်ညၣ်လိၣ်ဒီး ဝံၣ်မး ညၣ်ဖိကသူဝံၣ် မး ဝံၣ်ထီၣ်ထံကျါ ထီၣ်ပှၢ်သီနီၤ ထီၣ်ပှၢ်သီလၢညါခါ မဲာ်သးတမံၤပှၢ်ယီၤယီၤယဲ ဝဲဒၣ် နီၢ်ခုမိၢ် လဲၤလီၤစုတၢ်လၢထံကျိပူၤ ကၠီသ့ကါလၢမၤတဘ့ၣ်န့ၣ် ဒီပုၢ်ဝဲၢ် တီနီၢ်ဖိခွါခံဂၤမးတန့ၢ်ဘၣ် မ့ၢ်လဲၤပာ်လီၤယၤတုၤထံကျိပူၤလီၤတဲဒၣ် စုဆိနီၤတဲဒၣ် တၢ်ကက့ၤထီၣ်ဆိလၢဟံၣ်တၢ်တၢ်လီၤ တၢ်တၢ်လီၤ ပှၤတဂၤန့ၣ်စုတၢ်စု ဝံၤလၢကၠီပျီမီၢ်လံပှၤတဂၤတဟဲလီၤဒံးဒီး အဝဲသးပ့ၤနီၣ်ယၤလၢထံကျိပူၤ တဲဒၣ်ဘျီန့ၣ် သးပ့ၤနီၣ်ယၤစ့စ့လီၤမ့ၢ်ဧါ အတညီနုၢ်ဒံးဘၣ်နီၤ အိၣ်ခိးခိးနီၢ်ခုမိၢ်တၢ်ခံးဒီးထံကျိပူၤယၤန့ၣ် နီၢ်ခုမိၢ်ပှၢ်ဟဲလီၤ နီၢ်ခုမိၢ်တဲက့ၤထီၣ်လၢဟံၣ်ဒီးဘၣ်လၢပှၤပၢအဂုာ် ဖံလံမိၢ်သးခုမိၢ် နီၢ်ခုမိၢ်က့ၤအီၣ်ညါနံၤတိၢ်နံၤတဲ လၢထံကျိပူၤဟီဒီး မ့ၢ်တၢ်ဃၣ်ဖျါ ဒိၣ်လၢဂ့ၤန့ၣ် ကန့ၣ်လီၤနီၤ ဘၣ်ဒိကနးကဲး ဝံၣ်မး ဝံၣ်ကီးမး ဝံၣ်တပှၢ်ဒီးဘၣ် တၢ်ပနၢ်ဖံသးထံ အန့ၣ်ညါဝံၣ်မး ညီထံတကပၤဒီး သုမနီၤ ထံနီၤ ထံကျါ ထံကျါဒီးဝဲ ဒီးတၢ်ဒိးတၢ်လၢ က့ၤသူၣ်တံၢ်သး က့ၤသူၣ်တံၢ်သးဒီးဝဲ မ့ၢ်ဟးလီၤထီၣ်လံနီၤ ခဲခါဒီး sorry ဝံၣ်ကီးမး ဖံခိၣ်သးဝံၣ်မးဒီးဝဲ အသးဆၢ ဆံၣ်ဆၢ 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 မ့မ့ၢ်အဘ့ၣ်တီၢ်ကျါန့ၣ် အသးတဝံၣ်ဘၣ် အဘ့ၣ်ဘူးဝဲဒၣ်လီၤ တဲယၤန့ၣ် ဖဲနလဲၤဒီးပုၢ်ဒ့ဒီးယၤခိၣ်န့ၣ် အသးတတီၢ်မး အသးကံာ်နီၤ ဖံဖိခိၣ်န့ၣ် ကဖံအသးဒိၣ်ဒိၣ်ဘၣ်ခိၣ်န့ၣ် ပုၢ်ဒ့ဘံၣ်အုၣ်ကဘၣ်ခိၣ်န့ၣ် အသးတဝံၣ်အါဘၣ် တၢ်မ့ၢ်ပုၢ်ဒ့အဒိၣ်တၢ်ကစၢ်န့ၣ် ဘျီစုလီၤဝံၣ် တၢ်ခံးဒီးလံ ဒီပုၢ်ဝဲၢ် ဖဲညါဒ်ဘျါဖူလံနီၤ ပုၢ်ဒ့ဘျီဒိၣ်တၢ်ဂ့ၤလီၤဂာ်ကၠီဒါန့ၣ်ဒီး လီၤတံၢ် လဲၤထီၣ်လၢထးဒုးထိကၠီနီတဘျီက့ဘၣ် ဆၢဘၣ်ဘၣ် ဆၢဘၣ် စ့ခါမၤအိၣ်ထံဧါ ကမၤအါ မ့ၢ်ပုၢ်တဂၤန့ၣ် တဖီတၢ်မၤဒုး ဒီပုၢ်ဝဲၢ် ဆူၣ်တန့ၢ်ဘၣ်နီၤ မၤတၢ်မၤကဲမးနီၤ အဲၣ်နီၤကၠီဒိၣ်မး ကၠီနီၤအဲၣ်ဒိၣ်မး မ့ၢ်လၢပိာ်ခွါတဂၤန့ၣ် ယလဲၤအိၣ်ဘၣ်လၢဟံၣ်နီၤ ဒီပုၢ်ဝဲၢ်နီၤ လၢယိၤကျါန့ၣ် မုၢ်ဟါလီၤ 9 နၣ်ရံၣ်န့ၣ် ဝါလီၤတၢ်မၤလီၤ မုၢ်ဟါလီၤ 9 နၣ်ရံၣ်န့ၣ် ကူးညါကူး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  တုၤလၢမုၢ်ဝါထီၣ် 11 နၣ်ရံၣ်န့ၣ် ပၢ ဖးန့ၢ်ယဲလီၤ ကါကဒီးညါဒီး ကါကါကါညါတုၤဒီးလၢ မုၢ်ဃ့ၢ်လီၤ 3 နၣ်ရံၣ်န့ၣ် ဝံမးအက့ၤမံၤလီၤ ဖံသးထံဝံမး ဝံလီၤတ့ကျါလီၤဒီပုၢ်ဝဲၢ် အမ့ၢ်ထီၣ်ကီးသီၣ်နီၤ sorry လီၤ ဝံမး ဒ်သိးဒ်ကျးနၤ, ယမုၢ်ဂၤဒ်မၤအီၣ်ကယၤဒ်ဝံၣ်မး, ပမၤအီၣ်ပီၤကဒါက့ၤခံလီၤ. လီၤတံၢ်ကျးဒီးဝဲ, ညၣ်ထံဒုတလၢဘၣ်နီၤဒီးဝဲ, အိၣ်တ့ၢ်စဲးဖိ, မူသးသ့ မ့မ့ၢ်လၢ ညၣ်ဖိဒီးလဲၤလံနီၤဒီးဝဲ, အိၣ်တ့ၢ်ကခါဃံတဲလီၤ ခါဃံဒီးဃံကလဲၤလဲၤလီၤ. တနံၤညါဒီး လီၤတံၢ်ကျး, ဝံၣ်ကီးခါ, ဝံၣ်မး, ဝံၣ်ကီးမီ, သးခုဒိၣ်မးနီၢ်ခုမိၢ်လဲၤဃု ယဆိကမိၣ်ဒီပုၢ်ဝဲၢ်သ့ၣ်သးခုကဲကဲလီၤ. တပမၤပ့ၢ်မၤပူၤဘၣ်ဟီဒီး, ပမၤလဲၤဃုပတၢ်ဒီးပသးခုမးဒီပုၢ်ဝဲၢ်နီၤ, ဆိကမိၣ်ဒီပုၢ်ဝဲၢ်သ့ၣ်သးခုအိၣ်ကဲယၤ ယမုၢ်ဂၤဖးတ့နီၤ, ဒီပုၢ်ဝဲၢ်အိၣ်ယံၤအိၣ်ဘူးဒီးဘၣ်သးခုအိၣ်ကဲယၤ. န့ၣ်အါဘၣ်နာ်က့ဒီး နီၢ်ခုမိၢ်ဃုအီၣ်ကမီမီၢ်န့ၣ်ဒီး, ဆိကမိၣ်ဒီးဒီပုၢ်ဝဲၢ်သးခုလီၤမး, ဃုအီၣ်တသ့ဘၣ်, တဲလံယၤန့ၣ်န့ၣ် ဖးန့ၣ်လံ, ဃုအီၣ်မုာ်မး ဃုအီၣ်တသ့ဘၣ်. တနံၤညါဒီး, နီၢ်ခုမိၢ်လဲၤဃုအီၣ်တၢ်ဒီးမုာ်မး, လီၤဒဲးအီၣ်ဒီးဘၣ်ဘၣ်သူဘၣ်ဘၣ်သးအီၣ်ဝံၣ်မး ဒီပုၢ်ဝဲၢ်တနံၤညါ, အီၣ်မ့ၤဒီးနီၢ်ခုမိၢ်ဝံၣ်မး, တၢ်ဘျုးလီၤနီၤ လဲၤဃုအီၣ်တၢ်န့ၣ်, အကဲတနံၤညါပအီၣ်ဝံၤလံဒီပုၢ်ဝဲၢ်နီၤ, ပကမၤကတၢၢ်ကနီၤ တၢ်အီၣ်တၢ်အီဒီး, အိၣ်ဒၣ်တၢ်ကဲကျးနါဒီပုၢ်ဝဲၢ်နီၤ, ညါလူ, တၢ်ခါဒီးအကဲဆီဒ်သိး, ဝံၤဒီးကဖံသးထံနီၤ, မ့မ့ၢ်ညါအထံဒီးအိၣ်တ့ၢ်တစဲးဖိနီၤဒီပုၢ်ဝဲၢ်နီၤ, ညါထံတ့ၢ်တစဲးဖိဒီး, တလၢာ်ဝဲဒံးဘၣ်နီၤ. နံၤညါဒီးပအီၣ်ဝံၤလံ ပကမၤကတၢၢ်ကဒီပုၢ်ဝဲၢ်နီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ပှၤစုမုၢ်ခိၣ်နီတစဲးနီၤဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လိာ်သးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.